Hello, hello. ဖုကစၢၢ်ဟဲဒီးလံနီၤ. ဖုကစၢၢ်ဟဲဒီးလံ တနံၤညါအံၤန့ၣ် ယသးအိၣ် ယက debate ဒီး debate တမ့ၢ်ဘၣ် ယကတဲရှဲက့ၤ ဖါတၢ်သူ အဝဲဒၣ်အတၢ်ကတိၤခံဘ့ၣ်တဘ့ၣ်ကဒီးနီၤ. အဝဲတဲဒၣ်ခံဘ့ၣ် ယထံၣ်ပှၤဆှၢညါခံဘ့ၣ်ဒီး ယကတဲရှဲခံဘ့ၣ်လၢာ်လီၤ. ဒီးတဂီၤညါယမ့ၢ်ပၢၢ်ထီၣ်န့ၣ် ယထံၣ်ဒီး what is page နီၤ. ပှၤတရၢန့ၣ် မံၤတမ့ၢ်လၢ ပှၤကညီဘၣ်အဃိန့ၣ် သးတလီၤပှၤကညီဘၣ်. ဖါတၢ်သူ ညၣ်အုၣ်ဝါမတၤဒၣ် တမ့ၢ်ပှၤကညီအဃိန့ၣ် အမံၤတမ့ၢ်ပှၤကညီအဃိ သးတလီၤပှၤကညီဘၣ်. အမံၤလၢဆၣ်ဖိကီၢ်ဖိဒီး လဲၤဝဲလၢဆၣ်ဖိကီၢ်ဖိကျဲလီၤ. တဘၣ်နီတမံၤဘၣ်နီၤ. အဃိန့ၣ် တချုးလၢယကလဲၤ debate ဖါတၢ်သူဒံးဘၣ်န့ၣ် အဝဲန့ၣ် ပကဟံးန့ၢ်ဝဲဒၣ် information တကဲး, ပကဟံးန့ၢ်ဝဲ information ဘၣ်ဃးလၢ အဝဲဒၣ် KNU ကိုယ်စားလှယ် ပျၢ်လီၤဝဲဒၣ် KNU ပျၢ်လီၤအကိုယ်စားလှယ် လဲၤထံၣ်လိာ်သးဒီး မင်းအောင်လှိုင် လၢ အဝဲဒၣ် လါထီၣ်ပှဲၤသီလဲၣ်သ့ၣ်ညါဘၣ်လၢ ဖဲဝဲကဒုန့ၣ် ဝဲကဒု 15 သီမဟါဂီၤနီၤ ဖဲ ပကတဲလၢပှၤထိးလီၤဝဲဒၣ် NCA 7 နှစ်ပြည့်, 7 နှစ်ပြည့် အဝဲဒၣ် October 15 သီမဟါဂီၤနီၤ. အဃိန့ၣ် အဝဲအံၤန့ၣ် ယကဖးပျးက့ၤသု ဒ်ယတဲပူၤကွံာ်လီၤနီၤ, လံာ်ပယီၤတမ့ၢ်လၢ ယမၤလိဘၣ်လံာ်ပယီၤအဃိဒီး ယဖးအီၤ တမ့ၢ်ဘၣ်. နီၢ်ကီၢ်န့ၣ် ယတမၤလိဘၣ်လံာ်ပယီၤနီတဘျီဘၣ် တၢ်လၢယၤ, ဒီးယဖးအီၤဒီးသုဘၣ်နၢ်ပၢၢ်ယၤက့ၤ, အဃိန့ၣ် ယအဲၣ်ဒိးတဲဒ်လီၤ. အဃိန့ၣ် အဝဲသ့ၣ်ကွဲးဝဲဒၣ်လံာ်တဘ့ၣ်ကလဲၣ်န့ၣ် နာ်က့ ယကဖးန့ၢ်သုလၢ ခေါင်းစဉ် လီၤ. မ့မ့ၢ်လၢလံာ်အဝဲကဒုန့ၣ် ယကက့ၤတီၣ်ထီၣ်န့ၢ်က့ၤသုလၢယ Facebook အဂီၢ် သုထံၣ်လီၤ. နာ်က့လံာ်ဝဲဟးတလံၣ်တလဲၣ်လံမး ယသ့ၣ်ညါ ဘၣ်မတၤလဲၣ်တၢ်ယတကိးဆၢန့ၢ်ယၤ, အဃိန့ၣ်လၢယကဘၣ်တဲရှဲဝဲဒၣ်တၢ်သ့ၣ်တဖၣ်အံၤ, ယကဘၣ်တဲရှဲဝဲတၢ်သ့ၣ်တဖၣ်အံၤန့ၣ်ဒီး အဃိန့ၣ် ယအဲၣ်ဒိးတဲဝဲဒ်အံၤလီၤ. အဃိန့ၣ် ယအဲၣ်ဒိးတဲဒ်အံၤလီၤ. ယကတဲရှဲန့ၢ်သု. အတပျၢ်လီၤလဲၤဒီးဘၣ်လၢကီၢ်ကလ့ဖိဒီးဟဲက့ၤဘျီဒုးပံၤပူၤပြးလီၤနၤ. ကမၤလၢဝဲကဒုဒံး ဝံသးစူၤနီၤ. အဃိန့ၣ် ယအဲၣ်ဒိးတဲယၤလီၤ. ယကတဲရှဲန့ၢ်သုတၢ်ဖိ အဝဲတၢ်ဂ့ၢ်တၢ်ကျိၤရၢရှဲရှဲလဲလဲလီၤ. တၢ်လၢပှၤတနၢ်ပၢၢ်ဒီးပှၤမၤအီၤသ့ၣ်တဖၣ်ဒီး အနီၢ်ကီၢ်ဒုးကြၢးလၢပဘၣ်ဝံသးစူၤလီၤမ့ၢ်နီၤ. ဘၣ်ဆၣ်သနာ်က့န့ၣ် ပဝံသးစူၤတၢ်အါတလၢလၢကဲဆီဒီး တဂ့ၤစ့ၢ်ကီးဘၣ်. အဃိန့ၣ် ပကဘၣ် လၢအလီၢ်မ့ၢ်အိၣ်လၢပကဘၣ်ဆံးပာ်ဒီး ပကဘၣ်ဆံးပာ်လီၤ. ယကဖးပျးယဂ့ၤသုလၢ အဝဲဒၣ် KNU နီၤ, အဝဲဘၣ်ဃးလၢပှၤလဲၤ ဝဲကၠီဒုတဒူၣ်န့ၣ်န့ၣ် ယကတဲရှဲန့ၢ်က့ၤသုဒ်အံၤလီၤ. အဝဲဒၣ် ယကဒုး ယကဖးပျးသုလၢ အဝဲဒၣ် ခေါင်းစဉ် တခါအံၤန့ၣ် KNU ဒူပျၢ်ယၤခရိုင် ဥက္ကဋ္ဌဟောင်း တဲဝဲဒၣ်နီၤ, စောဆွေမောမှာ တဲဝဲဒၣ် နိုင်ငံရေးပြဿနာကို စစ်ရေးဖြင့် ဖြေရှင်းခြင်းမပြုဘဲ နိုင်ငံရေးနည်းဖြင့် နိုင်ငံရေးယဉ်ကျေးမှုတစ်ရပ်ကို နိုင်ငံရေးယဉ်ကျေးမှုတစ်ရပ်ကို ထူထောင်ထားသည့် NCA နီၤ, NCA စာချုပ်ကို ဆုပ်ကိုင်ထားသည့်ကြောင့် တဲဝဲဒၣ်, ကနၣ်မ့ၢ်ထံ ဆုပ်ကိုင်ထားသည့်ကြောင့် နှစ်တိုင်း ဆုပ်ကိုင်ထားသည့်ကြောင့် နှင့် တိုင်းရင်းသားအချင်းချင်း ရန်သူကဲ့သို့ မဆက်ဆံဘဲ မိတ်ဆွေအဖြစ် ပြောင်းလဲရန် လိုအပ်ကြောင်း တဲဝဲဒၣ်, လိုအပ်ကြောင်း စက်တင်ဘာ 27 ရက် စက်တင်ဘာ 27 ရက်နေ့ 7 ရက်ဖြစ် အကြံပြု စာတစ်စောင် ထုတ်ပြန်ထားပါသည် တဲဝဲဒၣ် လၢဖီလာ်အံၤလံာ်အိၣ်နီၤ, လၢဖီလာ်အံၤကပျးသု, ဖီလာ်အံၤလံာ်အိၣ်, အဃိန့ၣ်နီၤ, ဘၣ်ဃးလၢလံာ်တၢ်ဝဲအံၤန့ၣ် ဒီးယကက့ၤထိၣ်သတြီၤက့ၤန့ၢ်က့ၤသုဒီး အဝဲဒၣ် What is faith နီၤ, What is faith အတၢ်ကတိၤမ့ၢ်ဂ့ၤ, ဖါတၢ်သူအတၢ်ကတိၤမ့ၢ်ဂ့ၤနီၤ, အဝဲကၠီဒုန့ၣ် အအံၤ ပှၤဆှၢန့ၢ်ယၤ မဟါဂီၤ, ယကထံၣ်ဘၣ်က့ၤဝဲဒၣ်ဖါတၢ်သူအနီၢ်ကီၢ်န့ၣ် What is faith နာ်က့ ပှၤဆှၢန့ၢ်ယၤတနၤညါအံၤ ပှၤဆှၢန့ၢ်ယၤတဘျုးဂၤ, ယမံနီၢ်သးယထံၣ်လီၤလီၤ. သနာ်က့ယတမၤအီၤဒံးဘၣ်, ယတချုးဒံးဘၣ်, ယကမၤဒ်ယကမၤတၢ်ဃီ, အဝဲ ပှၤရဲၣ်အံၤအသးဘီကီးလီၤ. မ့ၢ်အိၣ်မူဝဲဒ်အံၤန့ၣ် တသံဘၣ်လၢအသးပှၢ်သံဘၣ်, ယအဲၣ်ဒိးတဲယၤလီၤ. အဃိန့ၣ် အဝဲဒၣ်ပကလဲၤက့ၤလၢ ပကလဲၤက့ၤလၢအံၤ ပှၤမုာ်ယုၢ်တဂၤဆဲးထီၣ်အမဲာ်ဒံးဧါ, နာ်က့ပှၤလဲၣ်အီၤအါမး, ပှၤဟ့ၣ်ထီၣ်စုမုၢ်ကျၢၢ် ပှၤဟ့ၣ်ထီၣ်သးဂီၤ ပှၤဟ့ၣ်ထီၣ်ဒီဒူၣ်လီၤ. အဃိန့ၣ် ပှၤလၢအဟးဂီၤသံယါသိးအီၤရၢမးနီၤ ယအဲၣ်ဒိးတဲ, နာ်က့တၢ်ပှၤဟီၣ်ခိၣ်ဖိဒုး အိၣ်ဝဲဒၣ်ဟးဂီၤတနီၤဂ့ၤတနီၤသၢ, ခဲအံၤန့ၣ် အဃိန့ၣ် ပကလဲၤကနၣ်အတၢ်ကတိၤဝံၤန့ၣ် ယကက့ၤဆံးပာ်က့ၤအီၤတဆီတဆီတဆီန့ၣ်, Okay. Hello. တနံၤညါအံၤ ဆဲးထီၣ်မဲာ်ဆဲးရဲၣ်ပှၤ နဒုၣ်ကၢ်ဒါယဲၢ်သုထံၣ်ဧါ. ကီၢ်သူလ့ၤသုးမုၢ်ဒိၣ် တၢ်ဃီဖျဲၣ်, ဘၣ်နီတမံၤဘၣ်. တၢ်ခံနထံၣ်ခံလီၤ. ကီၢ်သူလ့ၤသုးမုၢ်ဒိၣ် တၢ်ဃီ မ့ၢ်သုပှၤကလုာ်အနီၢ်ကီၢ်န့ၣ် တချုးလၢယကတၢ်သုဘၣ်ဒီး ပကဒါလီၤဆိ ခီၣ်တဃာ်တက့ၢ်. Okay, ဒါလီၤသ့, ပအဲၣ်ပပှၤကလုာ်နီၢ်ကီၢ်လီၤ. ဝဲဒၣ်ပတဆါလီၤပပှၤကလုာ်ဘၣ်နီၤ, ကီၢ်သူလ့ၤသုးမုၢ်ဒိၣ်, ပတဆါလီၤပပှၤကလုာ်ဘၣ်, ပတဆါလီၤပပှၤကလုာ်ဒ်သိးသုဘၣ်, စဲးတဲ. ပှၤတဲလၢယတဲဒၣ်န့ၣ် ယတဲလီၤဖးတၢ်. နတဲလီၤဖးတၢ်တမ့ၢ်ဘၣ်, နတဲလၢပှၤကကိးနကိးအဂီၢ်, နသ့ၣ်ညါ, နကဲထီၣ် နမၤတၢ်လၢ ဒုၣ်ဒါအဂီၢ်န့ၣ်, အဝဲအံၤန့ၣ် ယကထုးဖျါထီၣ်က့ၤသု information ခဲလၢာ်လီၤ. အဃိန့ၣ် ယကတဲနၤရှဲရှဲလီၤ, ဆဲးတဲဒ် 2021, 2022 ထီၣ်အံၤန့ၣ် KNDO အိၣ်ပှဲၤဖုလဲၣ်, အိၣ်တဖုလီၤ. မ့ၢ်ကဲ KNDO အပှၤတနီၤန့ၣ် ကဲထီၣ်က့ၤ လၢသုးမုၢ်ဒိၣ်လၢအသီတဖု. မ့ၢ် KNDO န့ၣ် အိၣ်တဖုလီၤ. ကီၢ်သူလ့ၤဒီဘ့ၣ်န့ၣ် KNDO န့ၣ် အိၣ်တဖုလီၤ. အိၣ်တဖုဘၣ်ဆၣ်သနာ်က့န့ၣ် အဝဲတဘၣ်ဘျးလိာ်သးဒီး ဘၣ်တၢ်ဒုးအိၣ်ထီၣ်အီၤလၢ ကီၢ်သူလ့ၤသုးမုၢ်ဒိၣ်အံၤဘၣ်နီၤ. အဝဲန့ၣ်လီၤဆီဆီလီၤ. KNU န့ၣ် KNU အိၣ်ဒၣ်တၢ်ဒ်အလီၢ်လီၤ. အခဲအံၤ ကၠီၤစံလ့ဖီၣ်ဒီးအိၣ်လၢအလီၢ်လီၤနီၤ. အဃိန့ၣ် သုတဲတၢ်န့ၣ် ဆိကမိၣ်ထံအီၤ ကၠီၤထံအီၤ ထိၣ်ထံအီၤ KNDO တနီၤ ကဲထီၣ်က့ၤလၢ ကီၢ်သူလ့ၤသုးမုၢ်ဒိၣ် အဃိန့ၣ် တမ့ၢ်ဒ်န့ၣ်ဘၣ်နီၤ. KNU တနီၤဘၣ်. KNU န့ၣ် ကဲထီၣ် KNU အလီၢ်လီၢ်, KNU အလီၢ်လီၢ်လီၤ. ဘၣ်ဆၣ်သနာ်က့န့ၣ် မ့ၢ်ဘၣ်ဃးလၢ KNU လၢအဟးက့ၤမၤသကိးက့ၤတၢ်ဒီး ပဝဲဒၣ်ကီၢ်သူလ့ၤသုးမုၢ်ဒိၣ်သ့ၣ်တဖၣ်အံၤန့ၣ် အတဘၣ်ဃးလိာ်သးဒီး KNDO ဘၣ်. အသးတကၢၢ်ဆၢလၢ KNDO အတၢ်ရဲၣ်တၢ်ကျဲၤ ဘၣ်အဃိ အဝဲသ့ၣ်န့ၣ် ဟးက့ၤခဲလၢာ်လီၤ. အဃိန့ၣ် ယအဲၣ်ဒိးတဲနၤ နစဲးတဲထံၣ်ဒီး တၢ်သံကွၢ်န့ၣ် တၢ်သူတၢ်မၤ တမ့ၢ်တၢ်သူဘၣ်, တၢ်သူနတကျၢၤသံဘၣ်, နတနုာ်လီၤလၢ ပာ်ဝ့ၤနီတဘျီဘၣ်. တဲဒၣ်အဃိန့ၣ် KNDO အပှၤတနီၤန့ၣ် ကဲထီၣ်သုးမုၢ်ဒိၣ်လၢအသီတဖုဧါ. အတဘၣ်ဆဲးဘၣ်. အတဘၣ်ဆဲးဘၣ်မ့ၢ် ပှၤတဘၣ်ဆဲးဘၣ်ဃးဘၣ် ကီၤလၤဝါဘၣ်န့ၣ် ကွၢ်ဝဲဘၣ်ဒဲး. ကီၤလၤဝါနာ်က့တဘၣ်ဃးဘၣ် နပျုၢ်ယါန့ၣ်တဂ့ၤ. ကီၤလၤဝါတဲဝဲဒၣ် တဲဒၣ် officer နီၤ ခိၣ်နၢ်တနီၤ လၢအတၢ်မိာ်ထီၣ်လၢဘၣ်ဃးလၢမၤသံပှၤကညီတၢ်ဂ့ၢ်န့ၣ် ဒုးအိၣ်ထီၣ်ဝဲဒၣ် split တဲဝဲဒၣ် မၤသဲဖးသး ထုးဖးသး အဝဲန့ၣ်တၢ်ကွဲးသ့ၣ်တဖၣ်အံၤန့ၣ် မ့ၢ်ဒၣ်သုတၢ်ရဲၣ်တၢ်ကျဲၤဒီးသုတီၤကျဲၤဒီးသုရဲၣ်သုကျဲၤလီၤ. ကီၤလၤဝါတနုာ်လီၤမၤစၢၤဖဲသးနီတကၠိၢ်ဘၣ်. ကီၤလၤဝါနာ်က့တနၢ်ပၢၢ်ထွဲပတၢ်ဂ့ၢ်ဘၣ်. ပဝဲရဲၣ်အံၤန့ၣ် တၢ်ပၢၢ်ဆၢအနံၣ်70ဘျဲၣ်အံၤန့ၣ် သုဘၣ်သ့ၣ်ညါလီၤသုသးလၢ သုတၢ်တပာ်ပနီၣ်သုလၢတၢ်နီတမံၤဘၣ်. အဃိန့ၣ် သုဘၣ်သ့ၣ်ညါလီၤသုသးနီၤ. အဃိန့ၣ် အခဲအံၤန့ၣ် ဘၣ်ဃးလၢစပျံၣ်စပျၣ် ကနၢ်တပၢၢ်ဘၣ်. နတဲနာ်က့န့ၣ် အဝဲန့ၣ်မ့ၢ်ဒၣ်နပျုၢ်ဃိနတဲတၢ်လီၤ. သုရဲၣ်သုကျဲၤဃာ် သုမၤဃာ် information ဒ်သိးဒီး ပှၤကနာ်န့ၢ်အီၤသု ပှၤက support သု ပှၤကဝဲကၠီဒုသုန့ၣ် သုမၤတၢ်လီၤနီၤ. အဃိန့ၣ် တၢ်ဂ့ၢ်တရၢအံၤန့ၣ် မ့ၢ်တၢ်ဂ့ၢ်လၢ သုကမၤပြူထီၣ်ပြါထီၣ် သုကမၤဟးဂူာ်မၤဟးဂီၤဝဲဒၣ်ဒ်သိးဒီးကီၢ်သူလ့ၤ သုးမုၢ်ဒိၣ်အံၤ ဒ်သိးသုအတၢ်လဲၤကျဲသုတန့ၢ်တဂ့ၤ မၤန့ၢ် သုမၤတန့ၢ်ဘၣ် ဖါတၢ်သူသ့ၣ်နီၤ ဒီးသုသးသုဝဲသ့ၣ်တဖၣ်န့ၣ် လ့ၤတက့ၤသုမၤတန့ၢ်ဘၣ်. တၢ်လၢကစၢ်ယွၤဃုထၢဝဲန့ၣ် ပှၤဟီၣ်ခိၣ်ဖိမၤအီၤလ့ၤတက့ၤတန့ၢ်ဘၣ်. လီၤဖှံလီၤဝါတသ့ဘၣ်. ယကတဲနၤရှဲရှဲလီၤ စဲတဲ လၢ ကညီဒီကလုာ်စၢဖှိၣ်ကရၢဒီး ဒုးအိၣ်ထီၣ်ဝဲကီၢ်သူလ့ၤသုးမုၢ်ဒိၣ် split, split န့ၣ် မၤသ့ၣ်ဖး ထုးဖးသး တၢ်သူမၤ တၢ်သူတမၤဘၣ် တၢ်သူတမၤဘၣ် နတဲဒၣ်ခဲအံၤန့ၣ် နတတဲဃူတၢ်ဘၣ်, နတဲဒ်သိးဒီးပှၤကမၤသံနၤ ပှၤကခးလီၤပှၤသးဂီၤလီၤ. နတဲဒၣ်ခဲအံၤ နသ့ၣ်ညါအခီပညီဧါ, နတသ့ၣ်ညါအခီပညီဘၣ်လဲၣ်. ဒ်သိးဒီးပှၤကခးလီၤသး ပှၤကကွၢ်ဆါမဲာ်လီၤသးန့ၣ် နတၢ်ကတိၤဝဲန့ၣ်ဟးထီၣ်မး အဃိန့ၣ် ယအဲၣ်ဒိးတဲနၤယၤန့ၣ် OK စဲတဲ တၢ်ဝဲအံၤန့ၣ် မ့ၢ်တကဲထီၣ်သးဘၣ်န့ၣ် တၢ်ဂ့ၢ်ဝဲမးတၢ်သူတလိၣ်တဲဘၣ် နလိၣ်တဲဝဲလဲၣ် တၢ်ဂ့ၢ်ဝဲ တၢ်ဂ့ၢ်ဝဲမ့ၢ်တကဲထီၣ်သး ပှၤတလိၣ်တဲနီတဂၤ မ့ၢ်အဲၣ်ဒိးပာ်ဖျါလၢတၢ်အဲၣ်ပှၤကလုာ်သပှၢ်ကတၢၢ်ဒီး ယကတၢ်သု တၢ်ဂီၤ တၢ်ဂီၤ အဃိန့ၣ်န့ၣ် ပကကွၢ်ဒီး တၢ်ထုးဖးသးအံၤန့ၣ် အတၢ်ဘၣ်ဘျုးအိၣ်မတၤလဲၣ်. ထုးဖးသး တၢ်ထုးဖးသးတမ့ၢ်ဘၣ် ဖါတၢ်သူဧၢ, ကွၢ်တၢ်လၢနမဲာ်ချံတဘှံးတဂ့ၤ ယကတဲနၤ, ဆိကမိၣ်တၢ်လၢသုသးတဘှံးတဂ့ၤ. တၢ်ထုးဖးသးတမ့ၢ်ဘၣ်, တၢ်ထုးဖးသးလ့ၤတက့ၤတမ့ၢ်ဘၣ်, ပှၤတထုးဖးသးဘၣ်. ပှၤမ့ၢ်ထုးဖးသးန့ၣ် ပှၤကဒုးအိၣ်ထီၣ်ဝဲဒၣ် တၢ်ကရၢကရိမံၤသၣ်လၢအသီလီၤ. ပှၤတထုးဖးသးဘၣ်အဃိ, သုးခိၣ်ကျၢၢ်နၢၤဒါန့ၣ် လဲၤလီၤအိၣ်ဖှိၣ်လၢဝဲကၠီဒုန့ၣ် ယကတဲနၤတဘျီဒီး ခီဖျိလၢဘီကၠီဟဲတခါဘၢအီၤဘၣ်အဃိန့ၣ်, အဝဲကလဲၤလီၤတၢ်န့ၣ် ကိးဖိတယၤလီၤ. ကိးဖိတယၤ ယတဲလီၤ ယလဲၤလီၤ နလဲၤလီၤန့ၣ် ပှၤမ့ၢ် နကနၣ်အဆ့ၣ်န့ၣ်မ့ၢ်တဂ့ၤဘၣ်န့ၣ် ဘီကၠီဟဲမ့ၢ်တခါဘၢနၤဘၣ်န့ၣ် ဟးက့ၤကဒါ ဒၣ်ရဲၣ် တလိၣ်ထီၣ်တၢ်အိၣ်ဖှိၣ်ဘၣ်, တလိၣ်ထီၣ်တၢ်အိၣ်ဖှိၣ်ဘၣ် ဟးက့ၤဂီၤ ပအိၣ်ခိးကွၢ်လၢ်အီၤယံာ်လံ လၢကသူၣ်ထီၣ်အစ့အသီတဘ့ၣ် ကမၤထီၣ် အဝဲဒၣ်လံာ်ကဘျံးဝါလၢအသီတဘ့ၣ်န့ၣ် ပအိၣ်ခိးတၢ်အံၤန့ၣ် အဘျုးတအိၣ်လၢၤဘၣ်. အဝဲမ့ၢ်တခါဘၢနၤဘၣ်န့ၣ် လ့ၤတက့ၤပတသူအီၤလၢၤဘၣ်. ပကပာ်ဝဲလၢတၢ်ချၢဒီး ပကဂဲၤဆၢထၢၣ်ဒီး ပကလဲၤလီၤ. အဃိန့ၣ် ပကမၤလီၤန့ၣ် ပဝဲဒၣ်ပအိၣ်ဒီးပတၢ်ကရၢကရိန့ၣ် ပတီၤရဲၣ်ကျဲၤအီၤဒ်န့ၣ် ဖါတၢ်သူ ယကတဲနၤ, တမ့ၢ်လၢပှၤထုးဖးသး, ပမ့ၢ်ထုးဖးသးန့ၣ် ပတဟံးန့ၢ်က့ၤဝဲဒၣ် လၢတၢခွံလွံၢ်ခွံ အဝဲတီအူတၢ်အိၣ်ဖှိၣ် ဘၣ်ဃးလၢတၢ်ဆၢတဲာ်ဝဲဒၣ်ကီၢ်သူလ့ၤ ကီၢ်သူလ့ၤအါဖိနီၤ, ကီၢ်သူလ့ၤအါဖိဒီး အဝဲဒၣ်ကီၢ်သူလ့ၤပဒိၣ်ဘၣ်. အဃိန့ၣ် ကီၢ်သူလ့ၤပဒိၣ် ကီၢ်သူလ့ၤသုးမုၢ်ဒိၣ်န့ၣ် တၢ်ဆၢတဲာ်ဝဲန့ၣ်န့ၣ် ပတဟံးန့ၢ်က့ၤဘၣ်. ခီဖျိလၢပတထုးဖးသးဘၣ်, ပဟံးန့ၢ်က့ၤတၢ်ဝဲန့ၣ်န့ၣ် သုနၢ်တပၢၢ်အဃိ သုတဲတမုၢ်တဲကၠီၤကျိၤတၢ် ဖးအါထီၣ်က့ၤလံန့ၣ် ပှၤတဲလၢနကူၣ်ဘၣ်ကူၣ်သ့, နဆဲးထီၣ်နမဲာ်မၢယုၢ်ယီၢ်ဒီးပှၤမၢသံန့ၣ် ဖုကစၢၢ်မ့ၢ်တိနၤလၢ ကီၢ်သူလ့ၤပူၤ ကသွဲၣ်နကိာ်လၢယကစၢ်လဲၣ်, ဃးဃ့ဧါဒံၣ် ဒုးကဲထီၣ်ကီၢ်သူလ့ၤသုးမုၢ်ဒိၣ်အံၤ အတၢ်ဘၣ်ဘျုးအိၣ်မတၤလဲၣ်မးနီၤ, လၢသုးလၢသံၣ်တခီန့ၣ် တၢ်ဘၣ်ဘျုးအိၣ်မတၤလဲၣ်. လၢသုးလၢသံၣ်တခီန့ၣ် အတၢ်ဘၣ်ဘျုးတအိၣ်နီတမံၤဘၣ်. တၢ်ဘၣ်ဘျုးတအိၣ်နီတမံၤဘၣ်, သုးန့ၣ် အတၢ်ဘၣ်ဘျုးတအိၣ်နီတမံၤဘၣ်. ယကတဲနၤရှဲရှဲလီၤ. သုးနာ်က့တၢ်ဘၣ်ဘျုးတအိၣ်ဘၣ်, မတဂၤမးတၢ်ဘၣ်ဘျုးတအိၣ်ဘၣ်, အိၣ်တၢ်ဘၣ်ဘျုးလၢ ပကဒုးလီၤပှီၤဝဲစ့ၢ် သုးမီၤစိရိၤသနူ ဒီးပကလဲၤဒၣ်ဒ်ပကီၢ်ခိၣ်စီၤဘၣ်ယဲၢ်တၢ်ဒါလီၤကျဲသနူလီၤ. သုနၢ်ပၢၢ်မတၤလဲၣ်. ပတထီဒါပှၤနီတဂၤဘၣ်. ပှၤတဘၣ်ထီဒါပှၤစ့ၢ်ကီးဘၣ်. ခဲအံၤန့ၣ် ပတထီဒါသုဘၣ်, သုထီဒါပှၤရုၢ်ရုၢ်လီၤ. သုကိးတၢ်အိၣ်ဖှိၣ်နီၤ, ကိးလၢ Zoom ပူၤ သုကိးနုာ်ဖုဘီ သုအိၣ်ဖှိၣ်, ဖုဘီဒၣ်လဲာ်အကစၢ်ကိးဒဲးမးတဲဝဲဒၣ်လၢ အဝဲ ဝဲကၠီဒုန့ၣ် နဒါအိးထီၣ်ဝဲဒၣ် ကီၢ်သူလ့ၤ army န့ၣ် တယါတဝ့ၤဘၣ်, ပဝဲဒၣ်ပတၢ်အံၤန့ၣ် တယါဝ့ၤလီၤန့ၣ် အဃိန့ၣ် တၢ်တရၢအံၤန့ၣ် အိၣ်လၢယနၢ်ပူၤခဲလၢာ်လီၤ. သုသ့ၣ်ညါ, သုမၤတၢ်တဘၢဘၣ်, social media ဆၢကတီၢ် သုလံၣ်သုလီသုမၤတၢ်နာ်က့တၢ်ဖဲလဲၣ်ဖဲလဲၣ်န့ၣ် ပတယါတဝ့ၤဘၣ်ဆိ, ပဝဲဒၣ်ပတယါတဝ့ၤဘၣ် တလိၣ်ဘၣ်, ဝဲပတဒိးပၢဒီးဆှၢလီၤပသးလၢ အဝဲဒၣ် NCA, KNU, NCA အစုဒုၣ်စုတီၤတၢ်ထုးစုနဲၣ်ကျဲဘၣ်. သုးခိၣ်ကျၢၢ်ဘီကၠီၣ်ဟဲန့ၣ် အဝဲဒိးပၢလီၤအသးလၢ NCA တၢ်ထုးစုနဲၣ်ကျဲအဖီလာ်န့ၣ် တဲထီၣ်ဝဲဒၣ်ဖဲ အာဇာနည် မဟါဂီၤန့ၣ်, လါအီကူး 12 သီမဟါဂီၤန့ၣ် နနၢ်ဟူဧါ, နၢ်ပူၤမ့ၢ်တဘှံးဘၣ် နကဘၣ်နၢ်ဟူ, တၢ်ကတိၤရၢန့ၣ် အဃိန့ၣ် ပဝဲပတမ့ၢ်ပှၤဒ်န့ၣ်ဘၣ်, ယကတဲနၤ, နဒါနာ်က့တမ့ၢ်ပှၤဒ်န့ၣ်ဘၣ်. ယအဲၣ်ဒိးတဲနၤဖးသးသူ, နဒါနာ်က့န့ၣ် ထီဘိန့ၣ် ပဟ့ၣ်ကူၣ်ဟ့ၣ်ဖးအီၤဒီးပဆီၣ်ထီၣ်ကွ့ၢ်ကွ့ၢ်လီၤ. တမ့ၢ်နဒါအတၢ်မၤတဂၤဧိၤဘၣ်. သနာ်က့န့ၣ် အဝဲဒၣ် ကလံၤ သ့ၣ်ထီဒုးဘၣ်ကလံၤ, ပဆီၣ်ထီၣ်အီၤဒီး အဝဲဘၣ်ကလံၤ, ဘၣ်ဆၣ်သနာ်က့န့ၣ် အသးတဟးဂီၤဘၣ်. တၢ်လၢပသုးခိၣ်နဒါန့ၣ် မ့ၢ်ပှၤလၢအသူၣ်ဂ့ၤသးဝါလီၤ. တမ့ၢ်ပှၤကညီဒ်သိးဖုကစၢၢ်ဘၣ်, ယအဲၣ်ဒိးတဲနၤ, နဆဲးတဲကွၢ်ဃီ, နသု မ့ၢ်ကျၢၤထဲလဲၣ်ထဲလဲၣ်ဘၣ်ဆၣ်သနာ်က့ သုသီၣ်ထီၣ်န့ၣ် ဖုကစၢၢ်ကဘျီသုခိၣ်လၢအတဲာ်ခဲလၢာ်. အဃိထဲတၢ်ဒုးမဟါကကီၢ်ကရ့ၣ်တၢ်ဒုးန့ၣ်န့ၣ် အဖုဟဲအါထီၣ်ဝဲ တၢ်စံၣ်စိၤပ့ၤပိၢ်န့ၣ်ဟဲအါထီၣ် နပျုၢ်ယါန့ၣ်တဂ့ၤ အဖုအါထီၣ်ဖဲလဲၣ်, တၢ်စံၣ်စိၤပ့ၤပိၢ်လဲၤအိၣ်ဖဲလဲၣ် တအိၣ်နီတကၠိၢ်ဘၣ်. ပှၤအိၣ်လၢကီၢ်ဆၢအံၤဒီး အဲၣ်စ့ဝါတချုးလၢ အဲၣ်စ့ဝါကက့ၤလီၤဘၣ်န့ၣ် သံကွၢ်ထီၣ်တၢ်လၢ ပှၤဒီး တဲဝဲဒၣ်ဒုၣ်ဒါအံၤထီၣ်လူၤထီၣ်ပှၤအါထီၣ်ရုရုလီၤ ဖုဧၢ တဲယၤ ပကမၤဒ်လဲၣ် အဃိန့ၣ် တၢ်ဝဲဒုးပကဘၣ်နုာ်လီၤမၤတၢ်လၢဝ့ၢ်ပူၤလီၤ အိၣ်ခိးခံဆၢယတီၢ် အိၣ်ခိးတုၤလၢသုးခိၣ်ကျၢၢ်က့ၤလီၤတုၤ သုးခိၣ်ကျၢၢ်မ့ၢ်တုၤလီၤန့ၣ်ဒီး ပက ရဲၣ်ကျဲၤ ပကမၢရဲၣ်ကျဲၤဘျီဒီး အဝဲ နုာ်လီၤမၤသ့လီၤ. တၢ်ပျဲအိၣ်လီၤ. ဒီးသုးခိၣ်ကျၢၢ်က့ၤလီၤတုၤဒီးတၢ်ရဲၣ်ကျဲၤဝဲဒီးကဲထီၣ်လီၤ. အဃိန့ၣ်သုနါစိၤသံ ပှၤလဲၤတၢ်န့ၣ်အိၣ်ဝဲဒၣ် ဘိကၠီၤပြီနီၤ ဘိကၠီၤပြီ အပှၤဒီးအဲၣ်စ့ဝါအပှၤဒီး ကၠီၤသဲၣ်အပှၤလီၤ. ပှၤဟးဃၢၤမတၤဒုးအိၣ်လီၤ မတၤဒုးဘံဘူပယၢၤထၢလီၤ. သုနါစိၤသံတဲတမံၤဒၣ်လၢသုတကျၢၤသံဘၣ်န့ၣ် တကျၢၤသံဘၣ် တတဲဒၣ်လၢတကျၢၤသံဘၣ်. Benefit အဘျုးအဖှိၣ်မတၤဒုးဘၣ်တအိၣ်ဘၣ်. ဟဲထီၣ်လၢအသီတဖုအံၤန့ၣ် အကဒုး ကီၢ်သူလ့ၤဒီတဘ့ၣ်န့ၣ် ကဒုးဝဲတဒူၣ်လၢ် ဒုးဝဲတန့ၢ်ဘၣ် ကဘၣ်က့ၤပာ်ဖှိၣ်သးဒီး မၤသကိးတၢ် ဝဲဒုးပမ့ၢ်ဘၣ်က့ၤပာ်ဖှိၣ်သးဒီး NCA လ့ၤတက့ၤပတက့ၤဘၣ် ပတဲလိၤလိၤလီၤ. ခီဖျိလၢ NCA တမံသးပသုးခိၣ်ကျၢၢ်အဃိ ထုးထီၣ်က့ၤပသုးခိၣ်ကျၢၢ်, ဒီးပသုးခိၣ်ကျၢၢ် ပဆီၣ်ထီၣ်က့ၤလၢသုးခိၣ်ကျၢၢ်, ဒီးအဝဲကဘၣ်ပၢဆှၢရဲၣ်ကျဲၤက့ၤတၢ်လၢ အဝဲဒၣ်ပကီၢ်သူလ့ၤသုးမုၢ်ဒိၣ် ဒ့ကီၢ်ခိၣ်စီၤဘးအူကၠံဒါလီၤကျဲသနူအသိးအဃိန့ၣ် ပဒါလီၤပမၤလီၤ အဝဲကၠီဒုန့ၣ် ပထံရူၢ်ကီၢ်သဲး ပတၢ်လဲၤကျဲပဒါလီၤ ပရဲၣ်ကျဲၤအီၤအဃိန့ၣ် လ့ၤတက့ၤ လ့ၤတက့ၤ လ့ၤတက့ၤလၢပကက့ၤဖီၣ်လီၤပစုဒီး အဝဲဒၣ် တၢ်ပၢဆှၢရဲၣ်ကျဲၤ တၢ်ထုးစုနဲၣ်ကျဲလၢ KNU အစုတီၤဖီလာ်န့ၣ် လ့ၤတက့ၤတအိၣ်ဘၣ်ဘၣ် ဖးတၢ်သူယကတဲနၤရှဲရှဲလီၤ. တမ့ၢ်လၢ အဝဲကၠီဒုဘၣ် ပပာ်ဖှိၣ်သးဒီးပှၤတသ့ဘၣ်, ပှၤတလိၣ်ဘၣ်ပှၤဘၣ်, ပှၤတလိၣ်ဘၣ်ပတၢ်ရဲၣ်တၢ်ကျဲၤဘၣ်, ပှၤတလိၣ်ဘၣ်ထံလိၣ်ဘၣ်ကီၢ်ဘၣ်, ပှၤလိၣ်ဘၣ်ဖဲ federal ပတီၢ်လီၤ. Federal ပသူတသ့ဘၣ်. ဘၣ်တၢ်လံၣ်အံၤန့ၣ် လၢ federal န့ၣ် အနံၣ် 70 ဘျဲၣ်နီၤ 78 နံၣ်ယကတဲနၤ အဃိန့ၣ် မ့မ့ၢ်တၢ်ပၢၢ်ဆၢန့ၣ် ပှၤပာ်ဖျါတၢ်ဖဲ 73 နံၣ်လီၤ. 78 နံၣ် ပှၤဂဲၤလီၤတၢ်အံၤန့ၣ် လၢကီၢ်ခိၣ်စီၤဘးအူကၠံဂဲၤလီၤတုၤခဲကနံၣ်အံၤန့ၣ် အဃိန့ၣ် သုနၢ်တၢ်တပၢၢ်ဘၣ်ဒီးသုတဲတမှံတၢ်ဒီးပှၤတဲသုလၢန့ၣ်သုနၢ်, တၢ်လၢပှၤသူၣ်က့သးပှၢ်လၢ ကိးလီၤသးလၢပှၤလီၢ်ခၢၣ်သးရၢန့ၣ် တဲဂ့ၤမး, တဲတထံၣ်န့ၣ်နနၢ်ကၤလီၤ. တဲတထံၣ်န့ၣ် နကတဲကွဲးမးတအိၣ်ဘၣ်, ပတီၢ်တုၤလၢဘၣ်န့ၣ် ပဝဲဒၣ်ပလဲၤခီဖျိဘျဲလံတၢ်ရၢန့ၣ်, သုဒိၣ်ထီၣ်လၢပလီၢ်ခံ, သုဒိၣ်ထီၣ်လၢပလီၢ်ခံန့ၣ် သုဘၣ်သ့ၣ်ညါတၢ် သုဘၣ်ဃုသ့ၣ်ညါတၢ်, သုတကျၢၤသံအံၤ လၢမုၢ်ကီၢ်ခီၣ်ထံး နတဲကါအံၤကါဘၣ်, ပှၤသံစဖ့ဒီး စီၤလါထိန့ၣ် နဖါတံၢ်မတၤဆဲးကျိးနၤ အခဲအံၤန့ၣ် သုမၤတၢ်မနုၤလဲၣ်န့ၣ် အိၣ်လၢဖုကစၢၢ်အခိၣ်သၣ်ခံကိးဝံၤန့ၣ် နုာ်လီၤဃာ်ခဲလၢာ်လီၤ. သုတၢ်ဖံးတၢ်မၤအကျိၤအကျဲဒီး သုမၤတၢ်သ့ၣ်တဖၣ်န့ၣ် အဃိန့ၣ် ပှၤထံဖိကီၢ်ဖိကမျၢၢ်လၢအနာ်အီၤသုရၢန့ၣ် မ့ၢ်ဒၣ်ပှၤဟးဂီၤဖိ ခီဖျိလၢသုလံၣ်အီၣ်န့ၢ်အဃိန့ၣ် ယတဲလၢမ့ၢ်ဒၣ်ပှၤဟးဂီၤဖိလီၤ. အဃိန့ၣ် အခဲအံၤ ဆဲးတဲ ဒီးနတဲဒၣ်တဖျၢၣ်တဖျၢၣ်ယံာ်ယံာ် ကီၢ်သူလ့ၤသုးမုၢ်ဒိၣ်လၢ KNLA တီခိၣ်ရိၣ်မဲန့ၣ် တလဲၤလဲၤလီၤ. အဃိန့ၣ်ထုးဖးသးန့ၣ် လၢသုးလၢသံၣ်လၢဒုးယၤတခီန့ၣ် အဘျုးမနုၤမးတအိၣ်ဘၣ်. ပှၤတထုးဖးသးဘၣ်နီၤ, ယကတဲရှဲနၤ ပှၤတထုးဖးသးဘၣ်. ပဝဲဒၣ်ပတထုးဖးသးဘၣ်. ခီဖျိလၢ ဒ်သိးယတဲမုၢ်ကၢန့ၣ်လီၤ. သုးခိၣ်ကျၢၢ်န့ၣ် ပသုးခိၣ်ကျၢၢ်န့ၣ် ပှၤကွၢ်တမုာ်ဒီးပှၤထုးဝံၤအီၤ, ပှၤတဲလၢဟဲလၢကီၢ်ချၢတီၣ်ထီၣ်ပှၤလီၢ်ပှၤလၤဝဲတက့ၤဒုးသ့ၣ်ညါ ပှၤဝဲလၢအဝဲကၠီဒုဘၣ်. ပှၤမ့ၢ်ဂ့ၤအီၤတၢ်ဝဲအံၤန့ၣ် တဆီတဆီ အဝဲၢ်အပုၢ်အဝဲၢ်ဒီးတအိၣ်နီတဂၤလၢၤဘၣ်. ဒီပုၢ်ဝဲၢ်ခွါလွံၢ်ဂၤန့ၣ်သံလၢာ်လံသုထံၣ်ဧါ. အိၣ်တီၢ်က့ၤအဝဲတဂၤလီၤ. ဆီဖါလူၢ်သီခိၣ် တၢ်ထဲးဝဲဆူခဲလၢာ် အိၣ်တီၢ်က့ၤအမဲၢ်ကိတဘိလီၤ. အမဲၢ်ကိတဘိအဆူၣ်ထီၣ်ကဒါမ့ၢ်ပှဲၤန့ၣ် ကီၢ်သူလ့ၤန့ၢ်ကီၢ်လီၤန့ၣ်, အဝဲန့ၣ် ဆီဖါလူၢ်သီခိၣ်အမဲၢ်ကိဝဲအံၤအဆူၣ်ထီၣ်လံ, ယကတဲနၤ, ပျီနသး, နမ့ၢ်တပျီနသးဘၣ်န့ၣ် ကီၢ်သူလ့ၤပူၤနယီၢ်လီၤမ့ၢ်ဘူၣ်န့ၣ်ယဲ နထံၣ်ဘၣ်ဖုကစၢၢ်လီၤ အဝဲန့ၣ် ယကမၤနၤကဲကဲလီၤ ဆဲးတဲ လၢပၢပြးတခီမး အဘျုးအိၣ်မတၤလဲၣ်, အဘျုးတအိၣ်နီတမံၤယဲဘၣ်. ပၢပြးတခီန့ၣ် အဘံဘူအါထီၣ်န့ၣ် ဟဲအါထီၣ်ဒီးတဖုဒီး ပၢပြးဘၣ်လဲၤဘံဘူယဲလဲၣ်. ပှၤမၤပယီၤတၢ်မၤပၢပြးရၢန့ၣ် ကမၤဒၣ်ဝဲ, ပှၤလၢအမၤကီၢ်သူလ့ၤတၢ်မၤပၢပြးရၢန့ၣ် ကမၤဒၣ်ဝဲနီၤ, တဘံဘူဘၣ်. အခဲအံၤန့ၣ် ပှၤမၤဘံဘူတၢ်န့ၣ် သုသ့ၣ်တဖၣ်အံၤ, ယကတဲတနံၤညါအံၤ ယကတဲဖးတၢ်သူဝဲန့ၣ် ဖိသ့ၣ်လံၤသ့ၣ်နီၤ share မ့ၢ်အါ, ယ like ဘ့ၣ် subscribe စဲန့ၢ်ယၤမ့ၢ်နၢၤ, ဆှၢမ့ၢ်နၢၤ, အဝဲဒၣ်ယကတဲသုရှဲရှဲလီၤ. တနံၤညါအံၤ တၢ်ဂ့ၢ်ကဖျါအါထီၣ်ဒီးတစဲးကဒီး, ဒ်သိးဒီးသုကသ့ၣ်ညါအါထီၣ်တၢ်ဂ့ၢ်, အနီၢ်ကီၢ်န့ၣ် ယထုးဖျါတၢ်ဂ့ၢ်တဘျီတစဲးတဘျီတစဲးလီၤ. အဝဲဒၣ် ယကပာ်တရံးတၢ်ဝဲအံၤန့ၣ် တဘျီတစဲးတဘျီတစဲး, ယကအိၣ်ခိးတၢ်ဝဲအံၤန့ၣ် ယအိၣ်ခိးယံာ်လံ, ယအိၣ်ခိးအကွဲးလီၤ. တၢ်လၢယၤအံၤန့ၣ် ပှၤဒုးတၢ်ဖိ, လၢကစၢ်တဒုးဘၣ်နာ်က့, လၢကျိၣ်စ့ဒုး, လၢကျိၣ်စ့ဒုး, လၢကလံၤဒုး, လၢတၢ်ရဲၣ်တၢ်ကျဲၤဒုး, ဒုးဟးဟးလီၤ, ပျဲပှၤကျဲဘၣ်, စဲးတဲ ဟဲကအိၣ်အလီၢ်ဘၣ်န့ၣ် အဘံဘူလံ, ခဲအံၤမတၤဂ့ၤလဲၣ် သီၣ်ထီၣ်လၢ တၢ်ဂ့ၢ်တၢ်ကျိၤလၢက့ၤအိၣ်လၢ ဖးလီၤမတၤဂ့ၤလဲၣ်, မ့ၢ်ကီၢ်သူလ့ၤသုးမုၢ်ဒိၣ်လဲၤဆီသးဖဲန့ၣ် လဲၤအိၣ်တဂ့ၤ တမ့ၢ်ယပြဿနာဘၣ်, လဲၤအိၣ်ကီညံၤလီၤသးလၢ PC မ့ၢ်န့ၣ် လဲၤအိၣ် ကိၢ်တၢ်တဂ့ၤ, ကိၢ်လၢကဆီတ့ၢ်ကတဲာ်သံခိၣ်ဆၢၣ်တဂ့ၤဒ် ကိၢ်နီတစဲးတဂ့ၤ, လၢညံၤလီၤသးဒီး PC ညံၤလီၤသးဒီးမတၤတဂၤလဲၣ်န့ၣ် တလိၣ်ကိၢ်ဘၣ်. ကီၢ်သူလ့ၤအကီၢ်, ကီၢ်သူလ့ၤအကီၢ် ပကဘၣ်ညံၤလီၤသးဒီးပှၤဂၤတအိၣ်ဘၣ်. ပှၤကဘၣ်ဟဲက့ၤညံၤဒီးပှၤဃီ. ပှၤမ့ၢ်တဟဲက့ၤညံၤဘၣ်န့ၣ် အဝဲန့ၣ် မီၢ်စိရိၤသုးမီၢ်စိရိၤ, မ့ၢ်အီၤလဲၤအထွံၣ် မ့ၢ်အီၤလဲၤအပှၤရဲၣ်န့ၣ် ပကဘၣ်မၤရှဲမၤပျီခဲလၢာ်လီၤ. တဲတၢ်သီလၢပှၤကညီကျိာ်ဂ့ၤ, တဲတၢ်သီလၢမတၤတဂၤကျိာ်ဂ့ၤ, ပကဘၣ်မၤရှဲမၤပျီခဲလၢာ်လီၤ. အဝဲန့ၣ် နၤဒၣ်လဲာ်န့ၣ် ပကဘၣ်မၤရှဲမၤပျီနၤလီၤ. အဃိန့ၣ် ယအဲၣ်ဒိးတဲနၤယၤန့ၣ် တဲတထံၣ် ဖုလံၤ ဘၣ်ဆဲဝဲ နတဲဒၣ်ဝဲ ဘၣ်ဆဲနနၤဒိၣ်မး, ယကသဲးနၤယဲ တသးအဘျုးအဖှိၣ်တအိၣ်နီတမံၤဘၣ်, ပၢပြးတခီဒီးဘျုးအဖှိၣ်တအိၣ်နီတမံၤဘၣ်. ဟ့ၣ်တၢ်ဂ့ၢ်ဟီအဂၤ အဘျုးအိၣ်ဘၣ်ဧါ, ပၢပြးဂ့ၤနီၤ, ဒုးယၤဂ့ၤ အဘျုးအိၣ်ဝဲလဲၣ်, လၢသုဂီၢ်အဘျုးတအိၣ်ဘၣ်. သုမၤအီၣ်မုၢ်ကျိၤဝဲၤကွာ် သုဖီၣ်လီၤသုစုဒီးသုဖါတံၢ်ဒီး ဝဲကၠီဒုမနုၤန့ၣ် သုမၤမုၢ်ကျိၤဝဲၤကွာ် သုမၤလၢတၢ်ကူၣ်သ့န့ၣ် အဝဲ တၢ်တရၢတၢ်ဒုးတၢ်ယၤန့ၣ် တၢ်မ့ၢ်ကဲထီၣ်သးဘံဘူဆှၢသၢဒိၣ်ထီၣ်လဲၢ်ထီၣ် ဝဲကၠီဒုန့ၣ် တၢ်ဒုးတၢ်ယၤန့ၣ် မ့ၢ်ဒိၣ်ထီၣ်လဲၢ်ထီၣ်ကွ့ၢ်ကွ့ၢ်န့ၣ် လၢသုဂီၢ်န့ၣ် တၢ်တအိၣ်နီတမံၤလၢၤဘၣ် လၢသုဂီၢ်န့ၣ် အဃိန့ၣ် သုသီၣ်ထီၣ်ကယၤန့ၣ်နီၤ. အဃိန့ၣ် တလိၣ်လၢသုသီၣ်ဘၣ်, သုသီၣ်ထီၣ်ကဒဲကအိၣ်န့ၣ် ပသ့ၣ်ညါတၢ်ဃီသုအါဘီန့ၣ်နီၤ. အဝဲသုတၢ်ကိၢ်တၢ်ဂီၤ ပှဲၤသုသးကံၢ်ပူၤသုခိၣ်နူာ်ပူၤ, စ့လၢသုဃ့ donation န့ၣ် သုဆှၢလီၤလၢဝဲကၠီဒုန့ၣ် အခဲအံၤ ဝါသံၣ်စဖဲအံၤကတဲဒီး ဝါသံၣ်စဖဲအဝဲဃ့ donation က့ၤလီၤလၢထံလီၢ်ကီၢ်ပူၤ အဝဲ ပကထံၣ်လၢ မၤဖျါထီၣ်တၢ်မိၢ်လံၤမိၢ်ပှၢ်ဒီဒူၣ်ဒီထၢကါအံၤကါဘၣ် ဒ်သိးကျိၣ်စ့ဟဲနုာ်လီၤလၢ အဝဲသ့ၣ်ဟးမၤန့ၢ်န့ၣ် ပတထံၣ်ဒီး ဝါသံၣ်စဖဲအံၤ လ့ၣ်လၤကွၢ်လၢအဂ့ၢ်ကျိၤ အိၣ်လၢနီၣ်ဝ့တမၤတၢ်မၤနီတမံၤဘၣ် အလဲၤလၢပှၤထံပှၤကီၢ် အကျံစ့ရၢလဲၤတမျးန့ၢ်ဝဲဖဲလဲၣ် အိၣ်တမျးန့ၢ်ဝဲဒၣ်လၢ ထံဖိကီၢ်ဖိကမျၢၢ်သ့ၣ်တဖၣ်အိၣ်န့ၣ် ကမျၢၢ်လၢအတပံဘၣ်ဒီး ဟ့ၣ်လီၤဆှၢလီၤမၤလီၤ ဆိကမိၣ်ဝဲလၢပှၤကဝဲကၠီဒုဒီး သုဟးဝဲကၠီဒုဒီးအဃိန့ၣ် တုၤဒၣ်လဲာ်လၢပှၤတဲယၤလၢ ဝါသံၣ်စဖဲန့ၣ် က့ၤတ့ထီၣ်ဟံၣ်လၢခံမဲတဖျၢၣ်န့ၣ် ခံကထၢတပျံဘၣ် အဃိန့ၣ် ဒီး အဃိန့ၣ် သုမၤနၢ်စူၤအီၣ်နၢ်စူၤတၢ် ကမျၢၢ်ထံဖိကီၢ်ဖိဒီးတသ့ၣ်ညါဘၣ်ဒီး နၤကမၣ်သု အဃိန့ၣ် နာ်က့ဒီး တၢ်ပီၢ်ယၢ်ကတုၤတနီၤလၢခံန့ၣ်နီၤ, okay ဆဲးတဲ တခါဟ့ၣ်ဝဲဒၣ်လၢ NCA အခဲအံၤပှၤလဲၤဒုးဒၣ်ကီၢ်ကရ့ၣ်န့ၣ် ပှၤဟံးန့ၢ် NCA အခိၣ်နၢ်သရၣ်န့ၣ် တၢ်ကလုၢ်ဒံးဧါ. နပျုၢ်ဧါ, ပတဲနၤလံဒီး ပဝဲဒၣ်ပတမၤ NCA ဘၣ်. ပှၤလဲၤကီၢ်ကရ့ၣ် ပှၤနုာ်လီၤကီၢ်ကရ့ၣ်ခဲအံၤန့ၣ် တမ့ၢ်ဘၣ်ဃးဒီး NCA ပှၤဘၣ်. အဃိန့ၣ် ကၢ်သိးဒီး အဝဲ ကၠီတီနံမတၤ ပှၤ interview အီၤတဲဝဲဒၣ်လၢ အဝဲဒၣ် စစ်ကောင်စီ ခီဖျိလၢပထုးထီၣ်လံာ် ပမၢက့ၤလီၤတက့ၤလီၤဘၣ်အဃိန့ၣ် ပရဲၣ်ကျဲၤလၢ အဝဲကၠီဒု အဃိန့ၣ် ထွံၣ်ဝဲဘၢထီၣ်ခီၣ်လီၢ်လီၤ. တၢ်ရဲၣ်တၢ်ကျဲၤတအိၣ်နီတမံၤဘၣ်. ခီဖျိလၢပကီၢ်သူလ့ၤအါမံၤန့ၣ် ဆူၣ်ထီၣ်အဃိန့ၣ် ပနုာ်လီၤရဲၣ်ကျဲၤတၢ် ပမၤတၢ်ရဲၣ်သ့ၣ်တဖၣ်အံၤန့ၣ် အဝဲသ့ၣ်ဟံးန့ၢ်က့ၤဝဲဒၣ် ဒ်သိးဒီးထံဖိကီၢ်ဖိသု တထံၣ်ကမၣ်ဝဲသ့ၣ်တဂ့ၤအဂီၢ်န့ၣ် အဝဲသ့ၣ်ထုးဖျါထီၣ်က့ၤမံၤသၣ်လၢအတဂီၤတသီၣ်ဘၣ်လၢအဝဲကၠီဒုန့ၣ် အဃိန့ၣ် ယကခွဲးဖျါထီၣ်သုခံခဲလၢာ်လီၤ. သုတၢ်ရဲၣ်တၢ်ကျဲၤတပၣ်နီတမံၤဘၣ် လၢပအိၣ်န့ၣ်နီၤ လၢဖုကစၢၢ်အိၣ်အံၤ တၢ်ရဲၣ်တၢ်ကျဲၤတအိၣ်နီတမံၤဘၣ်လၢ အဝဲဒၣ်သု KNU ဝဲကၠီဒုမတၤဒ်န့ၣ် ယနၢ်ပၢၢ်ပိာ်သုခံဘၣ်. အဃိန့ၣ် သုတဲတၢ်တရၢန့ၣ် ကဲဝဲဒၣ်ကၢ်သိးဒီး ပှၤအိၣ်ဃံလီၤပှၤမဲာ် ပှၤတဲကွၢ်လီၤပှၤကီၢ် နာ်က့ဂ့ၤ တဲလၢသုကသံဂီၢ်လီၤ သုတဲလၢသုကသံဂီၢ်လီၤ. မ့ၢ်သုထုးဖျါထီၣ်သုမံၤယါန့ၣ် တကၠိဖိပယီၤကသွဲၣ်သုဂီၢ် လီၤတံၢ်ကိးတဂ့ၤ. အဃိန့ၣ် သုကူၣ်တၢ်အၢန့ၣ် မုၢ်တနံၤန့ၣ် တၢ်အၢထူၣ်န့ၣ်က့ၤဘၣ်က့ၤသုလီၤ. ဆဲးတဲ ပှၤတဟံးဘၣ်. တၢ်တပံကၠီ အဃိန့ၣ်ပှၤလဲၤလၢဒုးယၤကျဲ အဃိန့ၣ် နကဟ့ၣ် excuse NCA အခိၣ်နၢ်ကအံၤကန့ၣ်န့ၣ် အတမ့ၢ်တၢ်ဂ့ၢ်လၢအ relevant ဘၣ်. NCA အခိၣ်နၢ်န့ၣ် တလါခံလါန့ၣ် အကတၢၢ်ဖဲအံၤလီၤ. KNU အခိၣ်နၢ်အစိၤအယိာ်န့ၣ် ကတၢၢ်ဖဲအံၤလီၤ. အကတၢၢ်ကသ့ဧါ. နပှၤတကျါအံၤန့ၣ် နတဲနၢ်စိၤတၢ်တဂ့ၤ တကတၢၢ်ဘၣ်. နဖါတံၢ်မတၤရၢန့ၣ် စံၣ်လီၤအလီၢ်ကဲဧါ, စံၣ်လီၤတကဲဘၣ်. အဃိန့ၣ် သုမၤအီၣ်ဃုာ်မုၢ်ကျိၤဝဲၤကွာ်န့ၣ် သုပာ်ပတုာ်သ့ဧါ, သုတဂဲၤပျုၢ်ဂဲၤဆှးဘၣ် သုပာ်ပတုာ်သ့ဧါ, ခီဖျိလၢသုဘၣ်ယိၣ်လၢ တၢ်ကီတၢ်ခဲလၢ သုကျိၣ်သုစ့န့ၣ် ကရှုံးဝဲလၢတၢ်ကလီကလီလၢ သုမၤန့ၢ်အီၣ်ညီတၢ်လၢစ့န့ၣ် ယကတဲပျးနၤ တၢ်သူ ယကတဲပျးနၤဖုဒဲး, နတဲတၢ်သီၣ်လၢပှၤကညီနာ်က့ နသးလီၤတရံးဆးလီၤ. ဒီးပှၤကိးနမံၤလၢဖါတၢ်သူဒီးတၢ် မ့ၢ်ဒၣ်တရံးဆးလီၤမးနီၤ. အဃိန့ၣ် ယကတဲနၤ, တၢ်လၢကျိၣ်စ့န့ၣ် ပှၤပယီၤဖိတၢ်ကတိၤအိၣ်ဝဲတခါ, မၤနံၤဂၤသွါ, မၤနံၤဂၤလၤ, မၤနံၤဂၤလၤ, မၤနံၤဂၤသွါ, ကျိၣ်စ့လၢနန့ၢ်ညီန့ၣ် ဟးထီၣ်ညီလီၤ. ယအဲၣ်ဒိးတဲနၤ, ကျိၣ်စ့လၢတမ့ၢ်နကပၢၤထံနကဝါခိၣ်ဘၣ်န့ၣ် ဟးထီၣ်ညီညီဖိလီၤ. အဃိန့ၣ် နမၤတၢ်ဖဲလဲၣ်ဖဲလဲၣ်နီၤ, ကၢ်သိးဒီးနဖါတံၢ်မတၤသ့ၣ်ထီထီၣ်ဝဲ, ဝဲကၠီဒု ပကတဲဒ်လဲၣ်လၢ မတၤဒုကျိလဲၣ် ပှဲၤလီၤကျိဧါ မတၤဒု ဘုၣ်လီၤကျိဧါ လၢသုးက့သၢတကပၤန့ၣ် အဝဲ ထီၣ်ထီၣ်ထံတမၢၢ်န့ၣ် ပှၤစံးနၤ စံးလီၢ်နၤပှဲၤလီၤဘၢဒီဒူၣ်ဒီထၢတၢ်ဒိၣ်မုၢ်လဲၤမၤန့ၣ်နီၤ, ပှၤသီၣ်တဘူၣ်ပှၤသဲတဘူၣ်ဘၣ်. အဃိန့ၣ် မုၢ်တနံၤန့ၣ် ကကဲတၢ် လ့ၤတက့ၤတကဲတၢ်ဘၣ်. အဃိန့ၣ် မုၢ်တနံၤန့ၣ် ပကီၢ်သူလ့ၤသုးမုၢ်ဒိၣ်အံၤ မ့ၢ်တုၤလၢပ form န့ၢ်မိၢ်မိၢ်နီၢ်နီၢ်လံန့ၣ် သုကကဲဝဲဒၣ် ပှၤလီၤဆှု, သုကကဲထီၣ်ပှၤလီၤဆှုန့ၣ် အဃိန့ၣ် သုဂဲၤပျုၢ်ဂဲၤဆှး သုတတဲာ်သုသး, တလိၣ်တဲာ်သးဘၣ်. ပှၤတကလုာ်လၢ မ့ၢ်အိၣ်ဒီးတၢ်တီတၢ်လိၤန့ၣ် ကစၢ်ယွၤကပာ်ထီၣ်ထီလီၤ. ယအဲၣ်ဒိးတဲနၤ, ပှၤတကလုာ်လၢမ့ၢ်အိၣ်ဒီး တၢ်ကဘျံးကဘျၣ်တၢ်တတီတတြၢ်ဘၣ်န့ၣ် ကဘၣ်တၢ်ဒုၣ်ဒွဲၣ်စံးအၢအီၤလၢအပှၤဂီၢ်မုၢ်လီၤန့ၣ် သ့ၣ်ညါလီၤသုသး, အဝဲန့ၣ် မုၢ်တနံၤန့ၣ် ပှၤကဒုၣ်ဒွဲၣ်စံးအၢသုထဲလဲၣ်န့ၣ် သုသ့ၣ်ညါ, တဘျီခါ နအိးထီၣ်နတဲလၢတၢခွံလွံၢ်ခွံယၤမတၤဒုခွံယၤလဲၣ်, အနီၢ်ကီၢ်သုမၤတၢ်န့ၣ် အမိၢ်လံၤမိၢ်ပှၢ်သုတသ့ၣ်ညါဘၣ်. မ့ၢ်သုမၤန့ၢ်ဒုၣ်ဒါတၢ်, မ့ၢ်သုမၤသုကစၢ်တၢ်, မ့ၢ်သုမၤတၢ်လၢသုပှၤကလုာ်အဂီၢ်န့ၣ်, တၢ်တရၢန့ၣ်န့ၣ် အလီၢ်ခံကတၢၢ်န့ၣ် က့ၤဖျါက့ၤဖဲ သုမၤတၢ်လၢသုကစၢ်တၢ်လီၤ. ဒီးသုမၤန့ၢ်ဒုၣ်ဒါတၢ်လီၤ. အဃိန့ၣ် ယအဲၣ်ဒိးတဲနၤန့ၣ် အဃိန့ၣ် တဲ တၢ်ဃုထၢအံၤအမၤဝဲတန့ၢ်ဘၣ် မၤဝဲတကဲထီၣ်ဘၣ်, တၢ်အိၣ်ဖှိၣ်မၤဝဲတန့ၢ်ဘၣ် မၤဝဲတကဲထီၣ်ဘၣ်န့ၣ် အကတၢၢ်ဖဲအံၤလီၤ. ဒီးမၤဝဲန့ၣ် တခီဘျုးဖှိၣ်တအိၣ်နီတမံၤဘၣ်. အဃိန့ၣ် တၢ်သံကွၢ်မ့ၢ်ယဲန့ၣ် ဒုးအိၣ်ထီၣ်မၤမတၤလီၤ. အိၣ်တခါလီၤ အဝဲကဲယ allegation, ယ allegation န့ၣ် အဘျုးအဖှိၣ်အိၣ်တခါလီၤ လၢကီၢ်သူလ့ၤသုးမုၢ်ဒိၣ်ဒုးအိၣ်ထီၣ်ဝဲအံၤန့ၣ် အိၣ်တခါလီၤန့ၣ် မ့ၢ်ဝဲဒၣ် ကျိၣ်စ့တၢ်မၤစၢၤလၢ ထၢဝဲတရၢန့ၣ် တလိၣ်စံးဆၢပှၤညီနီတဂၤဘၣ်. ကွၢ်က့ၤ ဖါတၢ်သူယအဲၣ်ဒိးတဲနၤယဲနီၤ. ပဒုးအိၣ်ထီၣ်ကီၢ်သူလ့ၤ army, ပဒုးအိၣ်ထီၣ်ကီၢ်သူလ့ၤ army ဘၣ်မနုၤလၢဘၣ်ဒုးအိၣ်ထီၣ်လဲၣ်. ယကတဲနၤတထံၣ်ကဒီး, ပဘၣ်ဒုးအိၣ်ထီၣ်, သုးခိၣ်နၢၤဒါန့ၣ် ပှၤထုးပဲဝဲလၢ တၢ်ကရၢကရိအချၢ, လၢ KNDO တၢ်ကရၢကရိအချၢ, ဒီး KNU တူၢ်လိာ်တသ့ဘၣ် ခီဖျိလၢမၤသံပှၤ 25 ဂၤဒ်သိးဒီးနတဲလၢကီၤလၤဝါ တဲဝဲဒၣ်လၢမၤသံ, အဃိန့ၣ် အိၣ်ဒၣ်သုရဲၣ်သုကျဲၤဝံၤဒီးသုတဲလီၤတၢ်အဃိန့ၣ် ယကတဲပၠးနၤ, ဖုကတဲနၤလိၤလိၤလီၤ. ပှၤမၢသံသိသ့ၣ်ဧၢ, ပှၤမၢသံသိသ့ၣ်ဧၢ, ပှၤဒုးအိၣ်ထီၣ်တၢ်ဝဲအံၤန့ၣ် တမ့ၢ်တၢ်ကလီကလီဘၣ်. ကီၢ်ပူၤကီၢ်ချၢ ပအိၣ်ဒီးတၢ်ရဲၣ်တၢ်ကျဲၤခဲလၢာ်, ပ form ထီၣ် ကီၢ်သူလ့ၤ army, သုးက့လွံၢ် ဆၣ်ကဆီသုးက့, တုၤလၢပဆီလီၤသုးက့ဘူၣ်န့ၣ် ပနီၣ်ဂံၢ်အိၣ်ထဲအါလဲၣ်နသ့ၣ်ညါ, အဃိန့ၣ် သုတသ့ၣ်ညါဘၣ်. အဃိန့ၣ် ပကဆီအါထီၣ်သုးက့ရူၢ်ရူၢ်လီၤ. ကိၢ်တုၤအံၤ, သုးက့န့ၣ် ပကဆီအါထီၣ်တဘ့ၣ်ဒီးတဘ့ၣ်တဘ့ၣ်ဒီးတဘ့ၣ်, ပှၤလၢမ့ၢ်အဲၣ်ဒိးဟးက့ၤမၤသကိးတၢ်ဒီးပှၤန့ၣ် ဟးက့ၤခဲလၢာ်. အဃိန့ၣ် အခဲအံၤန့ၣ် တၢ်အိၣ်သးန့ၣ် ယတတဲနၤခဲလၢာ်ဒံးဘၣ်. ပှၤလၢအကဲဘျုးကဲဖှိၣ်ဂ့ၤ တကဲဘျုးကဲဖှိၣ်ဂ့ၤန့ၣ် ခဲအံၤန့ၣ် ဒ်သိးနတဲန့ၣ် တၢ်ကဲဘျုးအိၣ်တခါလၢ ကျိၣ်စ့လၢအဝဲကၠီဒု တၢ်ဟဲနုာ်ကျိၤကျဲလၢ တၢ်ဆီၣ်ထွဲမၤစၢၤရၢန့ၣ် ဒ်သိးဒီးတဘၣ်တီၣ်ထီၣ်လၢလီၢ်ခၢၣ်သးဘၣ်န့ၣ် အဝဲ ပကတဲဒ်လဲၣ် ပသူလၢပကစၢ်တဂၤသ့လီၤန့ၣ် အဝဲန့ၣ်မ့ၢ်အတွေးအခေါ်လၢနပျုၢ်, ပဆီလီၤကီၢ်သူလ့ၤ army န့ၣ် ပအိၣ်ဒီးပဘၣ်တဖျၢၣ်တကးဘၣ်, ကီၢ်သူလ့ၤဘၣ်အိၣ်ခံဖျၢၣ်, ပဆီလီၤဃာ်ဘၣ် special လီၤ. ပဆီလီၤဃာ်ကီၢ်သူလ့ၤဘၣ်ခံဖျၢၣ်, ဘၣ်ဆၣ်သနာ်က့န့ၣ် ပှၤတဟ့ၣ်လီၤဆၢစ့လၢဘၣ်ပူၤနီတဂၤဘၣ်. ဆၢဒၣ်လၢပတၢ်ကရၢကရိတရၢလီၤ. ဘၣ်ဃးလၢ ဝဲကၠီဒုန့ၣ် ပှၤတဆၢဘၣ်. တနီၤနီၤန့ၣ် ဆၢစ့လၢ personal လီၤ. ဆၢလၢသုးခိၣ်အဲၣ်စ့ဝါ, ဆၢလၢသုးခိၣ်ဒါဘီ, ဆၢလီၤဆူသုးက့ယဲၢ်, ဆၢလီၤသုးက့သၢ သုးက့တၢ, အၢကန့ၣ် တဆၢလၢပအိၣ်ဘၣ်. ယကတဲနၤကနၣ်မ့ၢ်ထံ, ပအိၣ်ဒီးပတၢ်ရဲၣ်တၢ်ကျဲၤ, ပအိၣ်ဒီးပ စီမံခန့်ခွဲရေး လီၤတံၢ်လီၤဆဲး, အဃိန့ၣ် ပှၤတဆၢလၢပအိၣ်ဘၣ်, တနီၤဒီးဟ့ၣ်သးအိၣ် သုးခိၣ်ကျၢၢ်နၢၤဒါဒီးဟ့ၣ်လီၤသုးခိၣ်ကျၢၢ်နၢၤဒါဝံၤလီၤ. အဝဲန့ၣ်ကဲ personal လီၤ. ပတဲလံ, မိၣ်သးဆၢက့န့ၣ် ဆၢလီၤလၢပကီၢ်သူလ့ၤဘၣ်ပူၤ ဃုကွၢ်ဘၣ်မ့ၢ်တဘၣ်ဘၣ်န့ၣ် သံကွၢ်လၢဖုကစၢၢ်အံၤ, သံကွၢ်လၢသရၣ်ဒိၣ်ကဲလိာ်န့ၣ်, သံကွၢ်ပှၤန့ၢ်ဒီဒူၣ်, သံကွၢ်လၢ အဝဲဒၣ် ပဝဲၤဒၢးခိၣ် David လီၤဒူ, သံကွၢ်လၢ ပလီၢ်ခၢၣ်သး သံကွၢ်ထီၣ်တၢ်, ပကတဲပျးသု, အအံၤပှၤဟ့ၣ်လီၤလီၤ, ပှၤသးအိၣ်ဃိပှၤဟ့ၣ်လီၤ, ပှၤဟ့ၣ်လီၤလၢ personal လီၤ, ပှၤဟ့ၣ်လီၤလၢ personal ကွၢ်လၢကသူ, ကွၢ်လၢကမၤ, ဝဲပတတဲအါဘၣ်. ပှၤမ့ၢ်အဲၣ်ဒိးပှ့ၤကျိချံပှၤသၣ် ပှၤမ့ၢ်အဲၣ်ဒိးမၤစၢၤတၢ်လၢအဝဲကၠီဒုန့ၣ် လၢတမ့ၢ် personal ဘၣ်န့ၣ် ဆှၢဆူပကီၢ်သူလ့ၤဘၣ်ပူၤန့ၣ်, ဆှၢလီၤလၢပကီၢ်သူလ့ၤဘၣ်ပူၤန့ၣ်, ဖုဧၢ တၢ်ဝဲအံၤန့ၣ် ယလိၣ်ဘၣ်လၢ ပှၤကမၤစၢၤ သုးခိၣ်ဝဲန့ၣ်ထဲန့ၣ်, ပှၤကပှ့ၤကျိချံပှၤသၣ်ထဲန့ၣ်, ပှၤကမၤဝဲကၠီဒုထဲန့ၣ်, ခဲမုၢ်ကီးလံာ် report ရၢန့ၣ်, 3 လါတဘျီန့ၣ် report ရၢန့ၣ် ပကထုးဖျါထီၣ်ကိးလါဒဲး, ယအဲၣ်ဒိးတဲနၤ ဝဲပတဟးဂီၤယၤဒီးသုဘၣ်, သုဝဲဒၣ်သုဃ့ဝဲဒၣ် အဝဲဒၣ် တၢ်တိစၢၤမၤစၢၤ, တၢ်အနံၣ်ပှဲၤအံၤ တထံၣ်သု report ထီၣ်နီတဘ့ၣ်လဲၣ်. အဃိန့ၣ် ယအဲၣ်ဒိးတဲနၤဒ်အံၤ, အဃိန့ၣ် ပှၤကမျၢၢ်ဖိလၢမၤစၢၤတၢ်သ့ၣ်တဖၣ်န့ၣ် အိၣ်က့ၤဒီးတၢ်ပီၢ်ယၢ်အါဂၤလံ, ယသ့ၣ်ညါထွဲ, အဃိန့ၣ် ယအဲၣ်ဒိးတဲနၤဆဲးတဲ အဝဲန့ၣ်မၤဝဲသ့, မ့ၢ်ဟဲက့ၤအိၣ်တပူၤဃီဒီးပှၤကညီန့ၣ် ဘၣ်စံးဆၢပှၤဂၤန့ၣ် စံးဆၢဝဲတမုာ်ဘၣ်ဒီး ထုးဖးသး, ယကတဲဒီးနၤတထံၣ်ကဒီး ပှၤထုးဖးသးတမ့ၢ်ဘၣ်နီၤ. ခီဖျိလၢပှၤထူလီၤတဲာ်ကွံာ်သုးခိၣ်ကျၢၢ်နၢၤဒါန့ၣ်ဝံၤဒီး ပ form ထီၣ်က့ၤ, တ တမ့ၢ်လၢထုးဖးသးဘၣ်, ပတထုးဖးသးဘၣ်, ပတထုးဖးသးဒီးပှၤကညီဘၣ်, ပတထုးဖးသးဒီးကီၢ်ခိၣ်စီၤဘၣ်အူကၠံတၢ်ကတိၤလွံၢ်ထံၣ်ဘၣ်, ပတထုးဖးသးဒီးပကီၢ်သူလ့ၤဘၣ်. အဃိပဒုးအိၣ်ဒီးကီၢ်သူလ့ၤသုးမုၢ်ဒိၣ်, ပှၤလၢအထုးဖးသးန့ၣ် KNLA KNU, KNU KNLA KNDO ထုးဖးသး, တကးဒံးဘၣ် ကၢ်သိးအပူၤကွံာ်လၢ ဝဲကၠီၤဒုရၢန့ၣ် ထုးဖးသးတုၤဒၣ်လဲာ်လၢကဲထီၣ် DKBA, ထုးဖးဒၣ်လၢကဲထီၣ် BGF, ပှၤထုးဖးသးအဝဲန့ၣ် အနီၢ်ကီၢ်တမၤထွဲဝဲဒၣ် ပကီၢ်သူလ့ၤအတၢ်ပနီၣ်ဘၣ်, ပကီၢ်သူလ့ၤအတၢ်စံးမံစံးကါဘၣ်. ယအဲၣ်ဒိးတဲနၤယၤန့ၣ် ခီပညီအဆၢကတီၢ်ခဲအံၤ ပကီၢ်သူလ့ၤ army န့ၣ် ဖီထီၣ်သးန့ၢ်ဃိ ပှၤဒုးတၢ်ယၤတၢ်ခဲအံၤန့ၣ် ယကွၢ်ဖျါလံတကံလီၤ, ယတတဲဘၣ်ဂီၢ်, ယတဲသုရှဲရှဲလီၤ, ယကွၢ်ဖျါလံတကံလီၤ, အိၣ်တသ့ဃိခးပယီၤလီၤ. မ့ၢ်တခးပယီၤဟီဒုး သုးဖိသံၣ်ဖိဒီးကဟးက့ၤခဲလၢာ်လီၤ. အဃိန့ၣ် ခိၣ်နၢ်ဒၢန့ၣ် ဘၣ်နဲၣ်လီၤ ဘၣ်မၤတၢ်လၢ အဝဲကၠီၤဒုနီၤ, အဝဲကၠီၤဒု ပကတဲဒ်လဲၣ်န့ၣ် စစ်ရေးလက်တလုံးခြားမ့ၢ်နီၤ. အဃိန့ၣ် စစ်ရေးလက်တလုံးခြား ပှၤဘၣ်မၤက့ၤဝဲ အပတီၢ်ယၤန့ၣ် အသ့ၣ်ဝဲန့ၣ်မၤက့ၤပတီၢ်, မ့ၢ်တမၤပတီၢ်ထဲန့ၣ်ဘၣ်န့ၣ် တၢ်ယံမူမ့ၢ်ဂ့ၤ မတၤဒုမ့ၢ်ဂ့ၤန့ၣ် ယယလီၤမၢ်ကၠီ, ဟးက့ၤကၠီ, အခဲအံၤ PC သုထံၣ်ဧါ. ယအဲၣ်ဒိးတဲနၤဘူးကတၢၢ်လီၤ. PC ယလၢ်ကဒါလၢာ်လံ လၢပအိၣ်, အဃိန့ၣ် အသုးခိၣ်ကျၢၢ်အီၤဒီး မူရိမရါ ယယနီၢ်မုၣ်တဂၤန့ၣ် ကိရိကါရါလၢာ်လံ လၢတၢ်ဘၢၣ်စၢၤန့ၣ်, အဃိန့ၣ် အိၣ်တီၢ်အံၤဒီး နမ့ၢ်တဖျဲၣ်ဘၣ်ဒီး ပှၤကမၤဖျဲၣ်ပှၤစုဒီး အိၣ်နကလွဲၢ်လီၤ. အဃိန့ၣ် ယအဲၣ်ဒိးတဲသုယါန့ၣ်, အဃိန့ၣ် သုဟးဂီၤသံတဂ့ၤ. ပကီၢ်သူလ့ၤ army ဒ်ယံၤဒ်ဆူၣ်ထီၣ်လီၤ. တမ့ၢ်လၢကပုာ်လုာ်လီၤဘၣ်. ဘၣ်မတၤလဲၣ်, ပှၤ support ဝဲန့ၣ် လၢပအိၣ်ဒုးအိၣ်ထီၣ်တဘျီဃီန့ၣ် ပှၤ support ဝဲထံဂီၤ, ရခၢၣ် support ဝဲ, ကချ့ၣ် support ဝဲ, ကယၤ support ဝဲ, ချင်း support ဝဲ, အဃိန့ၣ် ပှၤ support ဝဲခဲလၢာ်လီၤ. ဝံၤဒီးဒီး အဝဲပကတဲလဲၣ် NUG, NUG အဝဲကဒီး PDF, PDF support ဝဲ, အဃိန့ၣ်သုဘၣ်သ့ၣ်ညါ ကလုာ်ဂၤပ support ပှၤခဲလၢာ်လီၤ. ပှၤသုဝဲဒၣ်သုတၢ်န့ၣ် ပှၤ support သုဧါ, ပှၤတနာ်န့ၢ်အီၤသုဘၣ်ဘၣ်န့ၣ် ပှၤပျံၤခူသူၣ်သုဒံး, ဆဲးတဲ ယတဲဒၣ်န့ၣ် မ့ၢ်တမ့ၢ်ဘၣ်ဃီန့ၣ် မ့ၢ်ဝဲနီၢ်ထံၣ်ဧါ, လၢကဟဲက့ၤပာ်ဖှိၣ်ထီၣ်က့ၤသး ဒီး KNLA ကီၢ်သူလ့ၤသုးမုၢ်ဒိၣ် မံၤဒ်သိးသိးလီၤဒီး ပာ်ဖှိၣ်ထီၣ်သးမး, ပာ်ဖှိၣ်သးတသ့ဘၣ် ယကတဲနၤ, တထုးဖးသးဘၣ် ပာ်ဖှိၣ်သးတသ့ဘၣ်, အဝဲသ့ၣ်န့ၣ် မၤဒုၣ်ဒါတၢ်မၤခဲလၢာ်လံ, ကဘၣ်ဟးက့ၤပာ်ဖှိၣ်သးလၢပအိၣ်ဃီ, ယကတဲရှဲနၤကန့ၣ်, နဟးဂီၤသံတဂ့ၤ ဘၣ်ဃးလၢကျိၣ်စ့ဒီး ယတၢ်သုလၢသုကဒုးအိၣ်ထီၣ် committee ကဖုန ပဒုးအိၣ်ထီၣ်ဝံၤလံနီၤ, ပဝဲဒၣ်ကျိၣ်စ့ ပကီၢ်သူလ့ၤ army ပဒုးအိၣ်ထီၣ် committee ပဒုးအိၣ်ထီၣ် committee ဝဲဒၣ် ပထီထီၣ်ဒီးဘၣ်ခံဖျၢၣ်ညါနီၤ, အဃိန့ၣ် ယအဲၣ်ဒိးတဲနၤ တဲ တဂၤလဲၣ် KTG ဧါ ကဖုနုာ် မတဂၤမတဂၤလဲၣ်, တၢ်ကရၢကရိဖဲလဲၣ် ယတထဲဘၣ်, ဖုနုာ် ဒုးအိၣ်ထီၣ် committee ပှၤထၢကျိၣ်ထၢစ့ကီၢ်ချၢ ပဒုးအိၣ်ထီၣ်ဝံၤလၢာ်လံ နတကျၢၤသံ ပကမၤသကိးဖဲန့ၣ်, ပမၤသ့ ယဲယတမၤ fundraising ဘၣ်ခဲအံၤန့ၣ်, နပမ့ၢ်ဘၣ်မၤစၢၤလၢခံဒီး ပလဲၤခီဖျိကျဲတဘိဃီကျိၤတဘိဃီန့ၣ် အဂ့ၤဒၣ်ဃီ, တၢ်နာ်န့ၢ်အီၤလိာ်သးန့ၣ် ဟဲအါထီၣ်ဒၣ်ဃီ, အခဲအံၤန့ၣ် တၢ်ဖျိဖျိဖျါတအိၣ်ဘၣ် အဃိနတဲမံၤယၤတဲတမံၤ ပှၤတဲဝဲဒၣ်သုရၢၢ်အံၤ သု ခံပူၤကိၢ်သွးထီၣ်န့ၣ် သုဘၣ်ယိၣ်လၢသုမုၢ်ကျိၤဝဲၤကွာ်ကဟးဂီၤလၢ သုမုၢ်ဂၤဖါတံၢ်ရၢဘၣ်ယိၣ်လၢအခးကတကျၢၢ်န့ၣ်အီၤန့ၣ် ဝဲခံပူၤကိၢ်သွးဒီးဆီၣ်တခူထီၣ်ဝဲသုန့ၣ် ဆီၣ်ပာ်စၢၤ တဲအီၤ ဘျုးတဖှိၣ်တအိၣ်ဘၣ်ဒ်လဲၣ်, ကီၢ်ကရ့ၣ်ဝ့ၢ်ပူၤန့ၣ် တၢ်ကဲထီၣ်သးန့ၣ် အဃိန့ၣ် ယတဲဒၣ်တမ့ၢ်လၢယအဲၣ်ဒိးတဃုသုပြဿနာတမ့ၢ်ဘၣ်. မ့ၢ်ဝဲ နဃုပြဿနာမး, နဃုပြဿနာတကးဘၣ် နဃုလၢပှၤကကူးနကိာ်ဂီၢ်လီၤ. အခဲအံၤ ဖဲတၢ်ကိၢ်ကိၢ်လၢၤလၢၤ နက့ၤလီၤဝဲလၢယဖိကျါလံၤကျါမး, ဖါတၢ်သူမ့ၢ် အခိၣ်သၣ်ဃံဒီးအမိၢ်ပှၢ်မ့ၢ်ကမၤဘူးလိာ်သးယၤ, ယဖိယလံၤယဘၣ်သးကူးနကိာ်တပှၢ်တၢၢ်, ယမ့ၢ်တဲနၤတၢ်ကတိၤလၢာ်လီၤ, ဆဲးတဲ ယတဲဒၣ်အံၤ ပှၤကနၣ်တမုာ်ဘၣ် ပှၤဆိၣ်ယၤခဲကဲ, တဲဒၣ်လၢတလီၤဂီၤပျုၤဒီးပှၤဆိၣ်ဝဲနီၤ. အဃိန့ၣ် မ့ၢ်ပာ်လီၤသးလၢ အဲၣ်ပှၤကလုာ်သပှၢ်ကတၢၢ်, မ့ၢ်ပာ်လီၤသးလၢအဲၣ်တၢ်ဂ့ၤတၢ်ဝါသပှၢ်ကတၢၢ်ဒီး ဟဲက့ၤမးတပူၤဃီ, အိၣ်တပူၤဃီ, အဲၣ်အိၣ်တၢ်ပၢတၢ်ပြးတခါဃီဖီလာ်, ပှၤလဲၤတၢ်ကျဲခဲအံၤန့ၣ် တမ့ၢ်လၢ NCA တၢ်လဲၤကျဲလၢၤဘၣ်. သုကွၢ်ဒီးသုသ့ၣ်ညါလီၤဒီး တလိၣ်လၢပဘၣ်တဲသုလၢၤယံၤဘၣ်. ပှၤလဲၤတၢ်ခဲအံၤတမ့ၢ် NCA တၢ်လဲၤကျဲဘၣ်နီၤ. ပှၤလဲၤတၢ်ခဲအံၤတမ့ၢ် NCA တၢ်လဲၤကျဲဘၣ်. ပှၤလဲၤတၢ်လၢ federal အကျဲ. ဖုဘီန့ၣ် အမါတွံၢ်လီၤလၢ federal. အဃိန့ၣ် တၢ်ဂ့ၢ်ဒီးယဆိကမိၣ်တၢ်န့ၣ် ယတတဲဃုာ်ဘၣ်. ဖုဘီန့ၣ် အမါတွံၢ်လီၤလၢ federal ဝံၤဒီး ကွဲၤထူဝ့န့ၣ် လဲၤလီၤတံၢ်လီၤသးဒီးဖုဘီန့ၣ် လၢ အဝဲကၠီဒုန့ၣ် ကၢ်သိးဒီးသုးကီၢ်သူလ့ၤအမံၤန့ၣ် အဝဲဒၣ်ပှၤဟ့ၣ်လီၤဖုဘီတၢ်ခွဲးတၢ်ယာ်လၢထီထီၣ်ဆ့သးနါပှၢ်လိၤ လၢဘဲးတစံးခီန့ၣ် အိၣ်ဝဲဒၣ် KNLA KNDO ကန့ၣ် သနာ်က့န့ၣ် အိၣ်ဝဲဒၣ်လၢ KNU အတၢ်ထုးစုနဲၣ်ကျဲ အစုတီၤဖီလာ်လီၤန့ၣ် အဝဲန့ၣ် ယအဲၣ်ဒိးတဲနၤတဝီကဒီး အဃိန့ၣ် ခီဖျိလၢနတဲတၢ်ကျီၤလီၤကျါလါအဃိန့ၣ် အဃိန့ၣ် ခီဖျိလၢနတကျၢၤသံဘၣ်အဃိန့ၣ် နတဲဒၣ်န့ၣ် တြံၤတြံၤက့ၤကဒါက့ၤဖဲအလီၢ်ခံ တြံၤတြံၤက့ၤကဒါက့ၤဖဲအလီၢ်ခံအဃိန့ၣ် ယကတဲနၤတုၤလၢနကနၣ်သ့မ့ၢ်မ့ၢ်နီၢ်နီၢ် သုတကျၢၤဘၣ်နီၤ အဃိန့ၣ် ယကတဲနၤ သုနာ်အီၤဖုဘီလီၤ. သုနာ်အီၤဖုဘီ ပဝဲနၤပနာ်အီၤစ့ၢ်ကီးလၢညါ ခဲနာ်အီၤဘၣ် တဲနၤရှဲရှဲလီၤ. အဝဲဒၣ်န့ၣ် အမါထုးလီၤလၢ federal အမါထုးလီၤလၢ federal အဝဲၢ်ထုးလီၤလၢ federal ထူထူလ့ ထူထူလ့ထုးလီၤလၢ federal အဝဲကၠီဒု ခဲလၢာ်ခဲဆ့လီၤ. ပယီၤကဟ့ၣ်သု federal ဧါ, ပယီၤလ့ၤတက့ၤဟ့ၣ်သု federal ဘၣ်. ပယီၤန့ၣ် မၤဝဲတၢ်ပတုာ်တၢ်ခးအံၤလၢကမၤဂ့ၤထီၣ်အကံၢ်အစီဒီးကမၤဂ့ၤထီၣ်အဝဲဒၣ်အသုးမုၢ်သံၣ်ဘိဒီးကမၤလ့ၤမၤပျီသုန့ၣ် တ့ထီၣ်ကျဲ တ့ထီၣ်ကပိၤ တ့ထီၣ်ခူတ့ထီၣ်ဝ့ၢ်အံၤန့ၣ် လၢကဆိကမိၣ် ပပှၤကလုာ်အဂီၢ်လီၤန့ၣ် အဃိန့ၣ် ကွၢ်တၢ်လၢသုမဲာ်ချံတဘှံးတဂ့ၤ, သုဖးထီၣ်ဖဲမဂီၤမဟါ ဒီးသုဆဲးလဲၣ်ဆဲးသ့သး ကၢ်သိးဝါသံၣ်စဖ့ၣ်နၤဒၣ်န့ၣ် လီၤဖံးမဲာ်ဒိၣ်မးနီၤ, ယအဲၣ်ဒိးတဲသုဒ်န့ၣ် ဆဲးတဲ အဃိန့ၣ် ဟဲက့ၤပာ်ဖှိၣ်အသးကူၣ်ဃီ တသ့ဘၣ်. ဝံၤဘျီဒီး ပသုးခိၣ်ကျၢၢ်အနီၢ်ကစၢ်ဒီး အလီၢ်အိၣ်လၢကဘၣ်လဲၤထံၣ်လိာ်သးဒီး VCS ထံၣ်လိာ်သးတသ့ဘၣ်, န VCS န့ၣ် ကဘၣ်ဟဲထံၣ်လိာ်သးဃီ VCS ကမၤအၢမၤသီနီတမံၤဘၣ်. နပဖု VCS အဲၣ်ဒိးထံၣ်လိာ်သးဃီ, နသ့ၣ်ညါဂ့ၤ တသ့ၣ်ညါဂ့ၤ I don't care နီၤ, နဖု VCS ဧါ VCR ယနၢ်တပၢၢ်ဘၣ်နီၤ, အဃိန့ၣ် တၢ်လၢ တၢ်သီၣ်တၢ်သဲသ့ၣ်တဖၣ်အံၤန့ၣ် ပတဟံးန့ၢ်ခဲလၢာ်ဘၣ်ဒီးတသ့ယဲဘၣ်. ပကဘၣ်ဟံးန့ၢ်တနီၤ, ဒီးပကဘၣ်ထိၣ်ထံပှဲၤထံတနီၤ, အဃိန့ၣ်ဒ်သိးယတဲနၤမုၢ်ကၢၤန့ၣ်လီၤ. ဝံၤခံမံၤတမံၤန့ၣ် ယကတဲနၤဖးတၢ်သူနီၤ, သုတသ့ၣ်ညါဘၣ်. တၢ်အဒွဲပူၤတၢ်မၤသးဒ်လဲၣ် သုတသ့ၣ်ညါ, နအိၣ်လၢကီၢ်ချၢ နအိၣ်လၢကီၢ်ချၢ နမၤတၢ်လၢ ပှၤသဝီအီၤဒီးတတုၤလီၤတီၤလီၤက့ဘၣ်, ယအဲၣ်ဒိးတဲနၤ. အဃိကဒီးဒီး ယကမၤတၢ်ဝဲန့ၣ် ယကမၤစၢၤတၢ်ဝဲန့ၣ် သုဃ့ တၢ်ဆီၣ်ထွဲမၤစၢၤ, ထံဖိကီၢ်ဖိနနာ်အီၤသုဒီး ဆီၣ်ထၢနုာ်န့ၢ်သုကျိၣ်စ့, ဒီးသုမၤမ့ၢ်သုမၤတုၤအပတီၢ်ထဲလဲၣ်ထဲလဲၣ် ပတသ့ၣ်ညါပိာ်ထွဲသုခံဘၣ်, ဒီးပတတဲသုစ့ၢ်ကီးဘၣ်. တၢ်မၤသုတဲဒၣ်ဒီးပဘၣ်တဲ, ပဘၣ်ခွဲးဖျါထီၣ်က့ၤ တၢ်ဂ့ၢ်သ့ၣ်တဖၣ်, အခဲအံၤကတဲနၤ, ကနၣ်မ့ၢ်ထံ, အဃိန့ၣ် ယ live ဘ့ၣ်အံၤန့ၣ် ကနၣ်ဆၢန့ၢ်ယၤလၢဖးတၢ်သူဝဲအိၣ်န့ၣ် ဖိသ့ၣ်လံၤသ့ၣ်, ကနၣ်မ့ၢ်ထံ, အဃိန့ၣ် နခိၣ်နနၢ်န့ၣ် အဲၣ်ဒိးထံၣ်လိာ်သး ဒီး ပကီၢ်သူလ့ၤအမံၤသုးခိၣ်ကျၢၢ်, ထံၣ်လိာ်သးထဲပကီၢ်သူလ့ၤအမံၤသုးခိၣ်ကျၢၢ်တဂၤတသ့ဘၣ်. လ့ၤတက့ၢ် ကဘၣ်ထံၣ်လိာ်သးဒီးပလီၢ်ခၢၣ်သးခိၣ်နၢ်သ့ၣ်တဖၣ်, တၢ်ရဲၣ်ပကဘၣ်ရဲၣ်ယၤလဲၣ်, တၢ်မၤပကဘၣ်မၤယၤလဲၣ်, ပကလဲၤထံၣ်လိာ်သးလၢအီၤတဂၤအခီပညီတအိၣ်ဘၣ်. ယအဲၣ်ဒိးတဲနၤရှဲရှဲဝဲလီၤ. အဃိန့ၣ် ယတဲဂၤသုးခိၣ်ကျၢၢ်နၢၤဒါန့ၣ်ဝံၤလံ, လ့ၤတက့ၢ် ဘီကၠီဟဲမ့ၢ်အဲၣ်ဒိးထံၣ်နၤနာ်က့ နတဘၣ်လဲၤဘၣ်. မ့ၢ်လဲၤန့ၣ် ကဘၣ်လဲၤလီၢ်ခၢၣ်သးခိၣ်နၢ် အစှၤကတၢၢ်ယဲၢ်ဂၤ, တလဲၤစ့ၢ်ကီးလၢသုးက့ယဲၢ်ဘၣ်. အဝဲကဘၣ်ဟဲထံၣ်လိာ်သးလၢယိၤကီၢ်ပူၤ, ပှၤတရၢအံၤန့ၣ် ကဲပဒုၣ်ပဒါလံအခဲအံၤန့ၣ်, ယဲယတဲတၢ်ရှဲလီၤ, တၢ်လၢယၤယတဲတၢ်တဲာ်လီၤ. အဃိန့ၣ် တၢ်ကူၣ်အၢကူၣ်သီဒီးပှဲၤပှၤဟၢဖၢပူၤပှၤခိၣ်နူာ်ပူၤန့ၣ် ပထံၣ်ကၠိပသ့ၣ်ညါ, ပှၤသိဆါအီၣ်သုခဲအံၤ, အဃိန့ၣ် သုယူၢ်ထီၣ်သုကီၢ်န့ၣ် အတလိၤကျဲနီတထံၣ်ဘၣ်န့ၣ်, အဃိန့ၣ် ပထံၣ်ပသ့ၣ်ညါ, အဃိန့ၣ် ယအဲၣ်ဒိးတဲနၤန့ၣ် စဲးတဲ ညါဒီးယနၢ်ဟူန့ၣ်လဲၣ်, အဲၣ်ဒိးထံၣ်အီၤ, ကိးထံၣ်လိာ်သးဒီး တဘျီဘျီတချုးလၢအလဲၤကီၢ်ချၢဘၣ်န့ၣ် တၢ်ကိးထံၣ်အီၤဒံး. ဖု VCS မ့ၢ်မၤအီၤတမံၤမံၤန့ၣ် ပဝဲဒၣ်ကိးဂၤဒဲးကီၢ်ချၢအံၤန့ၣ် ပတမၤဘၣ်ထွဲလိာ်သးဒီး တၢ်ပၢဆှၢနီတမံၤလၢၤဘၣ်. ပအဲၣ်ဒိးလၢပကမၤတပူၤဃီ, ပကအိၣ်တပူၤဃီဒၣ်ဃီ, သနာ်က့အီၤန့ၣ် တၢ်ဘံဘူစၢၤသၢဟဲအါထီၣ်လၢ ပဒုးအိၣ်ထီၣ်တၢ်အသီတဖု လၢအဘျုးအဖှိၣ်အီၤဒီးတမ့ၢ်အိၣ်နီတမံၤယဲဘၣ်. အဘျုးအိၣ်တအိၣ်ခိးကွၢ်လၢ အကတၢၢ်ထဲကီးနီၤ, အဘျုးတအိၣ်ဘၣ်န့ၣ်လၢသုဂီၢ်လီၤ. လၢထံဖိကီၢ်ဖိအဂီၢ်န့ၣ် အဘျုးအိၣ်, မ့ၢ်တၢ်ဒီသဒၢက့ၤထံဖိကီၢ်ဖိလီၤ. အဘျုးတအိၣ်ဘၣ်လၢသုဂီၢ်လၢသုမၤသကိးတၢ်ဒီးပယီၤတသ့လၢၤဘၣ်, သုမၤအီၣ်မုၢ်ကျိၤဝဲၤကွာ်တသ့လၢၤဘၣ်, သုမၤတၢ်တသ့နီတမံၤလၢၤဘၣ်အဃိ အဘျုးတအိၣ်လၢသုဂီၢ်ဘၣ်. အဝဲန့ၣ် ယအဲၣ်ဒိးတဲနၤဒ်န့ၣ်လီၤ. စဲးတဲအီၤ ဟဲအါထီၣ်ဟဲစိာ်ထီၣ်ဘံဘူထီၣ်ခီလီၤလီၤလီၤ. အနီၢ်ကီၢ်န့ၣ် တဘံဘူစၢၤသၢတၢ်နီတမံၤဘၣ်. ပှၤအဲၣ်အီၤဒီးပှၤပာ်ကဲအီၤဒီဒူၣ်, အဒိယသုးခိၣ်အဲၣ်ခွံအိၣ်လၢဘျံးဒဝဲၢ်န့ၣ် ပသုးခိၣ်ကျၢၢ်မ့ၢ်ဟ့ၣ်တၢ်ကလုၢ်လၢ သုးခိၣ်အဲၣ်ခွံ မၤသကိးတၢ်ဒီး သးဝးခးအပှၤလၢလဲၤဟူးဂဲၤဖဲန့ၣ်န့ၣ် တၢ်ဖံးတၢ်မၤန့ၣ် အကကဲထီၣ်လိၣ်ထီၣ်ချ့ထီၣ်. ပမ့ၢ်တကွၢ်လၢပတဂၤဒၣ်ဝဲအဂီၢ်ဘၣ်န့ၣ် တၢ်ဖံးတၢ်မၤန့ၣ် အကဝံၤချ့ထီၣ် ကဘၣ်ချ့ထီၣ်. ဒီးတၢ်တဲန့ၣ် သုတဲလီၤက့ၤသုကစၢ်သးလီၤ. ဒီးနသုးခိၣ်ကျၢၢ်နဲလီၤဒီး သးဝးခးလဲၤလဲၤလီၤလၢ မၤသကိးတၢ်လၢသုးခိၣ်အဲၣ်ခွံတလၢဘၣ်န့ၣ် ဖီၣ်လီၤက့ၤစုဒီးသုးခိၣ်အဲၣ်ခွံန့ၣ် မၤသကိးဝဲဒၣ် ဝဲကၠီဒုန့ၣ် ပကသူၣ်ထီၣ်ဆီလီၤက့ၤကီၢ်သူလ့ၤအါမံၤ ပကမၤ အဝဲဒၣ် ဝဲကၠီဒု စ့လၢအသီလ့ၤကဘျံးဝါလၢအသီ ပတ ပၢဒီးပၢဒီးဆှၢလီၤပသးလၢ KNU NCA အစုတီၤဖီလာ်လၢၤဘၣ်န့ၣ် ကါယါဘၣ် အတဲဝဲတထံၣ်ဧါ. နမိၢ်နၢ်ကုနတဲနါစိၤဒၣ် လၢဒုးယၤတခီဒၣ်လဲာ်စ့ၢ်ကီးဒီး တၢ်လဲၤလၢအဂ့ၢ်အဝီန့ၣ် ကအိၣ်အါထီၣ်. အဒိ သုးခိၣ်အဲၣ်စ့ဝါ အမၤသကိးတၢ် မၤသကိးတၢ်ဖုကၠီၤသဲၣ်မ့ၢ်သ့ဒီး လဲၤမၤသကိးတၢ်ဖုကၠီၤသဲၣ် မၤအိၣ်တပူၤ ဖုကၠီၤသဲၣ်န့ၣ် မၤသကိးတၢ်တသ့တမ့ၢ်ဘၣ်. ယအဲၣ်ဒိးတဲနၤရှဲရှဲလီၤ. ဖုကၠီၤသဲၣ်န့ၣ်လၢ 2019 န့ၣ်နီၤ, 2019 န့ၣ်, 2019 န့ၣ် မီၤဆ့ၣ်သူးတဲအီၤလၢ ကၠီၤသဲၣ်န့ၣ်မ့ၢ်အဲၣ်ဒိးမၤတၢ်လၢနပှၤကလုာ်အဂီၢ်န့ၣ် အီၣ်ပာ်မ့ၤမ့ၢ်ဘျဲၣ်န့ၣ်, အဃိန့ၣ် ကၠီၤသဲၣ်န့ၣ် ယဆဲးကျိးဘျီ ယထုးနုာ်က့ၤအီၤလၢကီၢ်သူလ့ၤယုၢ်, ကီၢ်သူလ့ၤယုၢ်န့ၣ် အဝဲယသံကွၢ်ပှၤကညီအိၣ်စှၤလဲၣ်လၢ နပှၤအိၣ်န့ၣ် ပှၤကညီအိၣ် 500, okay 500 န့ၣ်ဂ့ၤလံ. ဒီးလၢခံက့ၤန့ၣ် ယဆဲးကျိးက့ၤဒီး ယဆဲးကျိးန့ၢ်က့ၤအီၤဒီးအဝဲ ဖုနၢၤဒါနီၤ, ဆဲးကျိးန့ၢ်အီၤဒီးဖုနၢၤဒါလီၤ. ယမၢဖီၣ်လီၤက့ၤစုဒီး ပစးထီၣ်လ့က့ၢ်ကီးတၢ်ဒုး ပယီၤဟဲထီၣ်ဘံဘူဖဲလ့က့ၢ်ကီး ဖဲ PDF ရၢ ဟဲထီၣ်လူၤ PDF ရၢ ဃုလ့ၣ်လၤ PDF ရၢအဆၢကတီၢ်န့ၣ် ပစးထီၣ်တၢ်ဒုးဖဲဘၣ်န့ၣ်န့ၣ် နီၣ်ဂံၢ် 1 နီၤ, အဝဲန့ၣ် နနၢ်ပၢၢ်မတၤလဲၣ်. အဃိန့ၣ် ဖဲဘၣ်န့ၣ် လီၢ်ခံက့ၤန့ၣ် အဝဲဒၣ်ကၠီၤသဲၣ်န့ၣ် ယၤနဲၤသ့ၣ်ညါဝဲဒၣ်လၢ ယဲၢ်ဂီၢ်ယကစၢ်တအိၣ်ဘူးဒီး ကၠီၤသဲၣ်န့ၣ် နုာ်လီၤမၤသကိးတၢ်ဒီးယၤ, နုာ်လီၤမၤသကိးတၢ်ဒီးပဝဲဘျီန့ၣ် ကၠီၤသဲၣ်န့ၣ် နုာ်လီၤဆ့ကၤအီၤန့ၣ် အတၢ်စွဲစီၤအီၤန့ၣ် စွဲစီၤ မ့ၢ်န့ၢ်တန့ၢ်ဒီးယတသ့ၣ်ညါဘၣ်. အဃိန့ၣ် ခဲအံၤန့ၣ် ယမၢပှၤဖိသၣ်လဲၤလီၤမၤလီၤတံၢ်န့ၢ်က့ၤယၤ, ယမၢဘိၣ်ကၠီၤဘြီမတၤသ့ၣ် သကိးအဲၣ်စ့ဝါမတၤသ့ၣ် လီၤမၤလီၤတံၢ်က့ၤ, ကလီၤတံၢ်ထဲလဲၣ်. အဝဲ နာ်က့ဒ်သိးယသ့ၣ်ညါန့ၣ် အဝဲယီၢ်ချံခံကပၤလီၤ. လၢန့ၣ် 50 လၢ 50, ယသ့ၣ်ညါအဝဲန့ၣ်နီၤ. အဃိန့ၣ် ယဲယတစဲးဘၣ်တၢ်ရၢန့ၣ် မ့ၢ်မၤတကပၤန့ၣ် မၤတဲာ်တဲာ်ဖျုဖျု မၤရှဲရှဲလဲလဲ. အဃိန့ၣ် ယအဲၣ်ဒိးတဲနၤယလီၤ နတနၢ်ပၢၢ်တၢ်ဘၣ်. နတနၢ်ပၢၢ်တၢ် နသီၣ်နါစိၤနကီး ယတူၢ်လိာ်တသ့ဘၣ်. တၢ်ရဲၣ်တၢ်ကျဲၤရၢအံၤန့ၣ် နီၣ်ဂံၢ် 1 န့ၣ် အိၣ်လၢဖုကစၢၢ်အိၣ်ခဲလၢာ်လီၤ. အဃိန့ၣ် အဝဲ တဆီတဆီန့ၣ်နီၤ အဝဲယအဲၣ်ဒိးတဲနၤ, အဃိန့ၣ် ယကတဲရှဲနၤယဲန့ၣ် တဲဃီ မၤသပူၤဃီ, ကန့ၣ် အကရှဲနၤဃီ, တၢ်မၤစၢၤလံဒီး ပကလဲၤကျဲတဘိဃီ, တလိၣ်မၤဘၣ်, သုမၤတၢ်လၢ ဒုၣ်ဒါဖဲကးန့ၣ် သုတလိၣ်မၤဘံဘူစၢၤသၢသးတဝၤဘၣ်. ပဝဲဒၣ်ဒုးလ့ၤတက့ၤ, ပှၤမၤတၢ်ဒီးဒုၣ်ဒါ, ပှၤအိၣ်ဒီးဒုၣ်ဒါဒုးလ့ၤတက့ၤ ပတူၢ်လိာ်တသ့ဘၣ်, ပတတူၢ်လိာ်နီတစဲးဘၣ်. ပထံပကီၢ် ပကဒုးန့ၣ် န့ၢ်တက့ၢ် ပကဒုးဂၤတက့ၢ်လီၤ. ခါဆူညါ ပကမၤနယ်မြေစိုးမိုးရေးန့ၣ် အဝဲန့ၣ်အိၣ်ဒီး ပတၢ်တိာ်တၢ်ရဲၣ်တၢ်ကျဲၤခဲလၢာ်လံနီၤ. ပကမၤက့ၤ နယ်မြေစိုးမိုးရေး ပကစိုးမိုးက့ၤ တၢ်လီၢ်တတီၤဒီးတတီၤဒီးတတီၤန့ၣ် ဒ်သိးဒီး ပမၤကန့ၢ်အဂီၢ်န့ၣ် ပဂုာ်ကျဲးစၢးရုၢ်ရုၢ်လီၤ. ကိးနီတစဲးတဂ့ၤ. အဃိန့ၣ် စဲးတဲ အတလိၣ်တ တၢ်ကမၣ်သ့လီၤ. လိၣ်ပျၢ်ဘၣ်. မ့ၢ်မၤဒ်အံၤန့ၣ် ယတတဲလီၤဘၣ်တၢ်ဂ့ၢ်ဝဲအံၤန့ၣ် ယမ့ၢ်ဘၣ်ပဲာ်ထးခိၣ် ယပဲာ်ဒၣ်ဝဲ, နာ်က့တၢ်ဂ့ၢ်ဝဲအံၤန့ၣ် ယပဲာ်ထးခိၣ်အံၤတတဲဘၣ်အဃိန့ၣ် ပြဿနာဝဲအံၤ တၢ်ကဘှီအကရှဲထီၣ်တမ့ၢ်ဘၣ်. အကရှဲထီၣ်ဝဲ ခီဖျိလၢနတပဲာ်နထးခိၣ်ဘၣ်အဃိန့ၣ် ပြဿနာဝဲ ဘံဘူဒိၣ်ထီၣ်တကးဘၣ်န့ၣ် ကသံဃုာ်န့ၣ်နကစၢ်, နက့ၤလီၤတဘူၣ်ဘၣ် ခဲအံၤ နက့ၤလီၤမ့ၢ်ဘူၣ်နကစၢ်သံ နအိၣ်လၢပှၤထံပှၤကီၢ်န့ၣ် အဝဲကဒုး ပကတဲဒ်လဲၣ်, လၢနဂီၢ်န့ၣ် security အိၣ်, နက့ၤလီၤကွၢ်လၢ ကီၢ်သူလ့ၤပူၤ မ့ၢ်နသီၣ်နကိးယါအံၤ security တအိၣ်ဘၣ်, လၢနဂီၢ်, ယကတဲနၤရှဲရှဲလီၤ. ကီၢ်သူလ့ၤသုးမုၢ်ဒိၣ်ခံမုၢ်ဒိၣ်န့ၣ် ဟဲက့ၤပာ်ဖှိၣ်လိာ်သးဒီး အိၣ်လၢတၢ်ပၢတၢ်ပြးတခါဃီအဖီလာ်ဒီး တၢ်မၤသကိးတၢ်တခါဃီအဖီလာ်န့ၣ် အန့ၣ်တၢ်စံးဆၢ မ့ၢ် တၢ်တဖျၢၣ်န့ၣ် ယထီၣ်ခါနၤလီၤတံၢ်, ကီၢ်သူလ့ၤသုးမုၢ်ဒိၣ်ခံခါန့ၣ် ဟဲက့ၤအိၣ်က့ၤတခါဃီ, မ့ၢ်နၤ အဝဲန့ၣ် ယဝဲကီဒုး သနာ်က့န့ၣ် တၢ်ပၢဆှၢရဲၣ်ကျဲၤန့ၣ် ကဘၣ်မ့ၢ်ဝဲဒၣ်ကီၢ်သူလ့ၤပဒိၣ် အတၢ်ပၢဆှၢရဲၣ်ကျဲၤ, ကီၢ်သူလ့ၤသုးမုၢ်ဒိၣ် ကီၢ်သူလ့ၤပဒိၣ်အတၢ်ပၢဆှၢရဲၣ်ကျဲၤ တဘၣ်မ့ၢ်လၢ ကီၢ်သူလ့ၤသုးမုၢ်ဒိၣ် ပၢဆှၢရဲၣ်ကျဲၤသးလၢ KNU အစုတီၤဖီလာ် တမ့ၢ်ဘၣ်ဘၣ်နီၤ, အဃိန့ၣ် ယအဲၣ်ဒိးတဲနၤ ဖးတၢ်သူ ယထးခိၣ်န့ၣ် တမ့ၢ်တၢ်စံးဆၢဘၣ်. တၢ်တကျၢၤဝဲတၢ်ဖးနးအံၤနီၤ, သုဆိၣ်ယၤနာ်က့ တလိၣ်ဘၣ်ယၤန့ၣ်, ယဲယတဆိၣ်နၤဘၣ်, သုဆိၣ်ယၤကိးယၤလၢထွံၣ်ယၤထီၣ်ယၤကိးယၤ NCA ထွံၣ်ယၤ ကိးကွၢ်သုကိးကဲန့ၣ်, ယတဆါဘၣ်ယၤဘၣ်, တဆါဘၣ်နၤ တၢ်ပှၤတကူးနကိးတဆါဘၣ်, ယတၢ်ပဝဲဒၣ်ပှၤကညီဖိခဲလၢာ်န့ၣ် လိၣ်နတၢ်တၢ်ဂီၢ်, လၢကီၢ်သူလ့ၤသုးမုၢ်ဒိၣ်လၢပသုးခိၣ်ကျၢၢ်နဒါဒုးအိၣ်ထီၣ်ဝဲန့ၣ် ကဟဲက့ၤပာ်ဖှိၣ်လိာ်သးတပူၤဃီ, ခဲအံၤတၢ်လဲၤဝဲအတဘၣ်ဆဲးလိာ်သးန့ၣ် NCA ခိၣ်နၢ်ဝဲန့ၣ်ဘၣ်, NCA ခိၣ်နၢ်န့ၣ် ပှၤကလဲၤခးကီၢ်ကရ့ၣ်န့ၣ် ဆိကမိၣ်အဲၣ်ဝဲဧါ, ပဒိၣ် Roger အဲၣ်ဝဲဧါ, ဒီသဒၢခိၣ်ကျၢၢ် အဲၣ်ဝဲဧါ ဒီးပှၤတအဲၣ်ဘၣ်အဃိန့ၣ်ဒီး, ပှၤတအဲၣ်ဘၣ်အဃိန့ၣ်, န NCA ရၢတအဲၣ်ဘၣ်အဃိန့ၣ် ပဝဲဒၣ်န့ၣ် ပတပိာ် NCA ခံဘၣ်အဃိ ပပျၢ်လီၤပဖိပလံၤလဲၤလီၤ. ပပျၢ်လီၤအဲၣ်စ့ဝါလဲၤလီၤ. အဲၣ်စ့ဝါလဲၤတီခိၣ်ရိၣ်မဲ, ဒီးအဲၣ်စ့ဝါမၤလီၤ. ဒီးလဲၤလီၤထံၣ်လိာ်သးဒီးသုးခိၣ်ကၠီၤသဲၣ်ဒီး ပာ်ဖှိၣ်ထီၣ်လီၤက့ၤသးဖဲန့ၣ်ဒီး ပှၤကညီလွံၢ်ကယၤယဲၢ်ကယၤဒီး ပနုာ်လီၤပမၤလီၤ ပဖိပလံၤမၤလီၤ. အဃိန့ၣ် ယအဲၣ်ဒိးတဲနၤရှဲရှဲဖိလီၤ. အဝဲန့ၣ် နတလိၣ်တဲထီတဲယဲၤတၢ်နီတမံၤဘၣ်. အဃိန့ၣ် ပဝဲဒၣ်ပတပာ်ဘၣ်ဃးဒီး Roger Khin မတၤခံ, အဝဲဒၣ် ကွဲၤထူဝ့ၢ်ထူထူလ့ တၢ်ဒိၣ်မူ ဖးတၢ်သူမတၤ ဖးညၣ်အုၣ်ဝါမတၤ နီတစဲးဘၣ်. အဃိန့ၣ် ယအဲၣ်ဒိးတဲနၤန့ၣ် ခီဖျိလၢ ပကီၢ်သူလ့ၤ army န့ၣ် ပကလဲၤဒၣ်ဒ်ကီၢ်သူလ့ၤ ကျဲသနူ ကီၢ်သူလ့ၤ တၢ်ထုးစုနဲၣ်ကျဲအသိး ပမၤအီၤလီၤ ပဖီထီၣ်ပမၤအီၤ အဃိန့ၣ် ယအဲၣ်ဒိးတဲယၤလီၤ ပှၤသုးဖိသ့ၣ်, သုခိၣ်သုနၢ်လၢသုကနၣ် အဆံးမ့ၢ်တပျံၤဘၣ်န့ၣ် ဟဲက့ၤကဒါဆူ ကီၢ်သူလ့ၤ army ခဲလၢာ်, သုဆဲးကျိးလၢ ဒီးလီၢ်ခၢၣ်သးမ့ၢ်တန့ၢ် ဆဲးကျိးဆိဖဲအဲၣ်စ့ဝါ, ဆဲးကျိးဆိအဲၣ်စ့ဝါ သုးခိၣ်ကၠီၤဘြီ, ဆဲးကျိးပှၤသ့ၣ်တဖၣ်န့ၣ် သုးခိၣ်တဘျုးဂၤဖဲန့ၣ် သုးခိၣ်ဖုချၢမ့ၢ်ဂ့ၤ သုးခိၣ်စးလိမ့ၢ်ဂ့ၤ အဝဲ လၢသုးက့လွံၢ်တကပၤဆဲးကျိး သုးခိၣ်ဖိကွဲး သုးခိၣ်အဲၣ်ခွံ သုးခိၣ်တပူၤဒံးဖဲဘၣ်န့ၣ် ကိးတလၢၤဘၣ်, ဆဲးကျိးနုာ်လီၤ မၤသကိး, လၢသုးက့ဃုတကပၤ ဟဲက့ၤကနၣ်ခိၣ်နၢ်မ့ၢ် တဝဲကၠီဒုဘၣ်န့ၣ် ဟဲက့ၤခဲလၢာ်, ပကမၤ ပကဒုး ပကမၤန့ၢ်က့ၤပထံပကီၢ် ဖဲဆၢကတီၢ်ဝဲ ပကမၤတုၤန့ၣ်လီၤ. ဘၣ်မတၤလဲၣ်ခဲအံၤန့ၣ် ပယီၤန့ၣ်ဃုထီၣ် ပြဿနာ အမျိုးမျိုး နီၤ, အဃိန့ၣ် ယအဲၣ်ဒိးတဲဒ်အံၤလီၤ. ပယီၤန့ၣ်ဃုထီၣ် ပြဿနာ တုၤဒၣ်လဲာ်လၢလဲၤခးကချ့ၣ်နီၤ, အဃိန့ၣ် ကချ့ၣ်နာ်က့ခဲအံၤ ထုးထီၣ်ဝဲ ပျဲးပျဲးသးသးလီၤ. ဆံးမိၣ်အဝဲ အသုးခိၣ်ကျၢၢ်တဲဝဲပျးလီၤ. ဝံၤဒီးအသုးခိၣ်ကျၢၢ်ခံကွဲးန့ၣ် မ့ၢ်အီၤလဲၤလံာ်ပျးလီၤ. အဃိန့ၣ် ယအဲၣ်ဒိးတဲသုဖိသ့ၣ်လံၤသ့ၣ်, အဝဲသ့ၣ်န့ၣ် ကမၤဝဲပျဲးပျဲးသးသးလီၤ, ကဒုးတၢ်ပျဲးပျဲးလီၤ. အဃိန့ၣ် အခဲအံၤန့ၣ် ပှၤကဒုးတၢ်ပျဲးပျဲးလီၤ. ပဝဲပတဒုးတၢ်ပျဲးပျဲး အခီပညီတအိၣ်ဘၣ်. အဃိန့ၣ် မၤကၢ်သိးဒီး အအံၤ အဲၣ်စ့ဝါလဲၤ သုးခိၣ်အဲၣ်စ့ဝါလဲၤလီၤ ခးဝဲကၠီဒုန့ၣ် ကဲထီၣ်ဝဲဒၣ်လၢ NCA ရၢအတၢ်ရဲၣ်တၢ်ကျဲၤအဂ့ၤလီၤ. အဃိန့ၣ် NCA တၢ်ရဲၣ်တၢ်ကျဲၤမ့ၢ်ပၣ်ဃုာ်န့ၣ်ဂ့ၤလီၤ. ဖဲဘၣ်န့ၣ်မး ပဝဲပပှၤကအါထီၣ်ကွ့ၢ်ကွ့ၢ်နီၤ. NCA ရၢအံၤ ပယီၤမ့ၢ်သွဲၣ်တၢၤဝဲခိၣ်သၣ်ဂံၢ် စှၤကိးဂၤန့ၣ် တမ့ၢ်လၢမၤ NCA ဘူၣ်လၢၤဘၣ်. အဃိန့ၣ် နကွၢ်ကၠီတီနံတဲထီၣ်ဝဲဒၣ်လၢ ကၠီတီနံတဲဝဲဒၣ်လဲၣ်လဲၣ်နီၤ ပှၤ interview အီၤန့ၣ် တဲဝဲဒၣ်လၢ ဒူပျၢ်လၢ်ယၤ ဒူပျၢ်ယၤကီၢ်ရ့ၣ်န့ၣ် ပထုးထီၣ်လံာ် ထုးထီၣ်လံာ်တဘ့ၣ် လၢကဘၣ်က့ၤလီၤကွံာ် ဒုၣ်ဒါန့ၣ် ကဘၣ်က့ၤလီၤ ခဲလၢာ်မ့ၢ်တက့ၤလီၤဘၣ်န့ၣ် ကဘၣ်တၢ်မၤလံာ်မၤပျီဂီၤန့ၣ် အဃိန့ၣ် အခဲအံၤန့ၣ် ခီဖျိလၢဒုၣ်ဒါန့ၣ်တက့ၤလီၤဘၣ်န့ၣ် ပှၤလဲၤမၤဝ့ၢ်ဝံၤယါန့ၣ်လီၤ. အနီၢ်ကီၢ်န့ၣ် ကၠီတီနံအတၢ်ရဲၣ်တၢ်ကျဲၤတပာ်နီတမံၤဘၣ် ဝဲကၠီဒုနီၤ အဝံ မတၤတဂၤလဲၣ် အဝဲ ယၤန့ၣ် ဖးယၤန့ၣ် အတၢ်ရဲၣ်တၢ်ကျဲၤတပာ်နီတခါဘၣ်အဃိန့ၣ် ဟးသီၣ်တမှံကျိာ်ကါန့ၣ်တဂ့ၤ ကနၣ်တမုာ်ဘၣ်. ထွံၣ်ဝဲဘၢထီၣ်ခီၣ်လီၢ်ယါန့ၣ် တူၢ်လိာ်တသ့ဘၣ်. သနာ်က့န့ၣ် သုတဲဒၣ်န့ၣ်ဒီးလၢသုကစၢ်ဂီၤလီၤ. သုတဲဒၣ်လၢသုကစၢ်ဂီၤလီၤ. လၢဒုၣ်ဒါကမၤသံသုအဂီၢ်လီၤ. ပသးခုက့ၤ သုတဲထီၣ်မ့ၢ်ဘူၣ်ယါန့ၣ်န့ၣ် ခါဆူညါဒီးပနာ်အီၤသုကဘူၣ်ထီၣ်နီၤ. နာ်က့န့ၣ် ဖဲလီၤလီၤဆဲးခဲဒုး ပနာ်အီၤသုတသ့ဒံးဘၣ်. လီၢ်ကီၢ်သုလံၣ်တၢ်ဒီး သုပှၤတပာ်နီတဂၤဒီး သုပှၤတပာ်နီတဂၤ သုလဲၤတဲလၢသုပှၤ ဒီးကၠီၤသဲၣ်တဂၤ သုထုးန့ၢ်ဆူၣ်လီၤန့ၣ် မးမးလၢသုပှၤအဝဲကၠီၤဒုးကၠီၤသဲၣ်တဂၤ ယသီၣ်တဘူၣ်ဒီး အဃိန့ၣ် ခဲအံၤယမၢပှၤလဲၤမၤလီၤတံၢ်က့ၤလံနီၤ. အဃိန့ၣ် ကၠီၤသဲၣ်န့ၣ် ကဘၣ်မၤလီၤတံၢ်က့ၤသး မ့ၢ်အိၣ်လၢ KNLA တၢ်ပၢဆှၢကီၢ်သူလ့ၤ အဖှိၣ်ဧါ အိၣ်သ့, ပတတြီဘၣ် အဝဲပတတြီလိာ်သးဘၣ် အိၣ်သုအိၣ်သ့, သနာ်က့ခးပှၤတဂ့ၤ ခးပှၤပခးသု, ကန့ၣ်, အဃိန့ၣ် ယအဲၣ်ဒိးတဲတၢ်တဲာ်တဲာ်လီၤ. အဃိန့ၣ် ဆဲးတဲကဒီး, ဒီးတဲတၢ်ကဘှၢ ဒီးတဲတၢ်, ဒီးမုာ်တလိၤလိၤ ဘူၣ်တလိၤလိၤ ပှၤယဲအံၤအပှၤ မ့ၢ်အိၣ်ဘူးဒီးယၤဒုးတၢ်တကျိးသံ အတဲဘၣ်, ဖုကၠီနံၤအီၤဒီး တၢ်ပာ်သးယတသ့ၣ်ညါဘၣ်. ဖုမုၢ်တူအအဲၣ်ဝဲဧါ ဝဲလၢခးကီၢ်ကရ့ၣ်န့ၣ် အတအဲၣ်ဝဲဘၣ်. အခီပညီလၢအခီပညီန့ၣ် သုးမုၢ်ဒိၣ်န့ၣ် အတကနၣ်လၢ NCA တဒူၣ်အကျဲလၢၤဘၣ်. အဃိန့ၣ်န့ၣ် ကျဲအိၣ်တဘိလၢ နကအဲၣ်ဒိးအိၣ်တၢ်ဃူတၢ်ဖိးန့ၣ် တမ့ၢ်လၢတၢ်သူကဘၣ်ပံးတၢ်ခိၣ်ဘၣ်. ကျဲအိၣ်တဘိလၢတၢ်ဃူတၢ်ဖိးကအိၣ်န့ၣ် ကီၢ်သူလ့ၤသုးမုၢ်ဒိၣ်ခံမုၢ်ဒိၣ်န့ၣ် ဟဲက့ၤပာ်ဖှိၣ်ထီၣ်လိာ်သးဒီး ပာ်ဖှိၣ်တၢ်တသ့ဘၣ် တဲနၤ နတဲကျိာ်လီၤကျါလၢ တၢ်ကတိၤတခါဒီးတဲကျိာ်လီၤကျါလၢ်လၢ် ပှၤတဂၤယၤ ကံၢ်စီတအိၣ် Johnny နတသ့ၣ်ညါတၢ်အိၣ်သး ယကတဲပျးနၤ. အဃိန့ၣ် ဆိကမိၣ်သးယတဲတမုာ်ဘၣ်. တၢ်လၢ Johnny န့ၣ် အတၢ်အိၣ်သး မုၢ်မဆါတနံၤညါအံၤ ယသ့ၣ်ညါ ဒ်သိးယသ့ၣ်ညါထွဲသိးဒီး ယကတဲပျးက့ၤနၤ. Johnny နမ့ၢ်တနၢ်ပၢၢ်တၢ်အိၣ်သးအီၤန့ၣ် ယကတဲနၤဒ်အံၤလီၤ. ဖု Johnny န့ၣ် အခဲအံၤန့ၣ် အဝဲဒၣ် ကဲထီၣ်ဝဲဒၣ် နယ်ခြားစောင့်တပ် လံ, နၢ်ပၢၢ်ဧါ. နဖါတံၢ်တးဒိၣ်မူ ကဲထီၣ် နယ်ခြားစောင့်တပ် လံ. နပှၤဖဲန့ၣ်တရၢန့ၣ် ကဲထီၣ် နယ်ခြားစောင့်တပ် ခဲလၢာ်. အဝဲသ့ၣ်န့ၣ် ဒိးပၢဒီးဆှၢလီၤသးလၢ နယ်ခြားစောင့်တပ် အတၢ်ထုးစုနဲၣ်ကျဲအဖီလာ်ခဲလၢာ်လီၤန့ၣ် အဝဲန့ၣ် ယအဲၣ်ဒိးတဲနၤန့ၣ်နီၤ. တၢ်ခဲလၢာ်န့ၣ် မီၤဆ့ၣ်သူး ထီဘိန့ၣ်ယတဲလီၤ, သုးက့နွံန့ၣ် မီၤဆ့ၣ်သူးပှ့ၤဂၤလၢက့, လီၢ်ခံကတၢၢ်န့ၣ် ကကဲထီၣ်မီၤဆ့ၣ်သူး ပျဲၢ်ခဲလၢာ်လီၤန့ၣ် အခဲလၢာ်ဒီး Johnny ကဲထီၣ်မီၤဆ့ၣ်သူးအပှၤလီၤန့ၣ် Johnny ဖီဒိၣ် ကၠီအီၣ်မီအံ ကၠီတးဒိၣ်မူ ကၠီတးဒိၣ်သံ ကၠီတးဒိၣ်ကွဲး တၢ်သ့ၣ်တဖၣ်န့ၣ် အဝဲဒၣ်သု အဃိန့ၣ် ယအဲၣ်ဒိးတဲနၤန့ၣ် အဃိန့ၣ် ယဆိကမိၣ်န့ၣ် တၢ်တဲရၢယတတဲဒံးဘၣ် ကဆိတကဲးဒံး, ဘၣ်ဆၣ်န့ၣ် ယဘၣ်တဲ, အဃိန့ၣ် နပှၤတကျးန့ၣ် အတၢ်အိၣ်သးတၢ်ပညိၣ်ကွၢ်စိဒ်လဲၣ်န့ၣ် ဖုကစၢၢ်သ့ၣ်ညါခဲလၢာ်လီၤ. နာ်က့န့ၣ် တဘၣ်နီတမံၤဘၣ်, တဘၣ်ခးပှၤဘၣ်, တဘၣ်ကူၣ်အၢပှၤဘၣ်. မ့ၢ်ခးပှၤကူၣ်အၢပှၤဒုး အဝဲန့ၣ်ဒုး ဒ့ၣ်တကိးဒ့ၣ်ဒုးအီၣ်လိာ်သးဒၣ်ခီ, ယအဲၣ်ဒိးတဲနၤလီၤ. မ့မ့ၢ်ဒ်သိးနၤ နကူၣ်အၢတၢ်ခဲအံၤ နကတိၤအၢတၢ်ခဲအံၤ နမ့ၢ်အိၣ်ဘၣ်လၢကီၢ်ပူၤဒုး နယုၢ်လီၤဘၣ်တၢ်ခီ နသွံၣ်တၢ်ခီ, ယကတဲနၤကန့ၣ်လီၤ. တဲဆဲးတဲ အိၣ်လၢတၢ်ပၢတၢ်ပြးတခါဂီၢ်ဖီလာ်, ဝံၤလီၤဒီးပသုးခိၣ်ကျၢၢ်နၢၤဒါဒီး ကဘၣ်လဲၤထံၣ်လိာ်သးဒီးဖု VCS န့ၣ် ကျဲၤဘၣ်လိာ်သးလၢခံဂၤန့ၣ် ကွၢ်ကကျဲၤကတဲယၤဒီးယသ့ၣ်ညါဘၣ်. ဖု VCS ယနၢ်ပၢၢ်န့ၣ် ပာ်ပသုးခိၣ်ကျၢၢ်နၢၤဒါဒီး တၢ်တပှဲၤထီၣ်တၢ်ဝးနီၤ ပှၤတဂၤအံၤ တဲကျိာ်လီၤတဲကျါလၢ်မ့ၢ် ပှၤလၢအကနၣ်တၢ်မုာ်ထီၣ်န့ၣ် ပှၤပျုၤလီၤ. အဃိန့ၣ် ယအဲၣ်ဒိးတဲဆၢလီၤ ယကပာ်ပတုာ် အတၢ်အံၤတဲတၢ်လီၤတဝးလီၤ. က့ၤဝံၤက့ၤဝီၤဖဲလီၢ်ခံအဃိန့ၣ်, အဃိန့ၣ် ဖိသ့ၣ်လံၤသ့ၣ် ယအဲၣ်ဒိးတဲသုဒ်အံၤလီၤ. မုၢ်တဂီၤညါအံၤ, အဃိန့ၣ် အအံၤသုပှၤနာ်သံတဂၤသုထံၣ်ဧါနီၤ, အတဲတၢ်လီၤတဝးလီၤ ယကနၣ်တကဲလၢၤဘၣ်. ဒ်ဘ့ၣ်ယၤဒီးဘျဲထးခိၣ်ဘှံးလံဒီး တၢ်တကျၢၤသံတကျိးသံဘၣ်မ့ၢ်န့ၣ် ခွဲးနမၤဘၣ်ကီတဘၣ်နီၤ. Okay, ဒ်လဲၣ်ဒ်လဲၣ်ဂ့ၤ, အဃိန့ၣ် ယအဲၣ်ဒိးတဲဒ်လီၤ. အဃိန့ၣ် ပှၤကညီမိၢ်ဖိ, သုမ့ၢ်သ့ၣ်ညါလီၤသးလၢပှၤကညီမိၢ်ဖိန့ၣ် မၤသကိးက့ၤတၢ်လၢတၢ်အဲၣ်တၢ်ကွံတၢ်ဃူတၢ်ဖိး လၢ ကီၢ်သူလ့ၤသုးမုၢ်ဒိၣ် ဒ်သိးကီၢ်ခိၣ်စီၤဘးအူကၠံဒါလီၤဝဲဒၣ်လၢ 1949 လါမတၤလဲၣ် ယတကွၢ်လီၤလံဝံသးစူၤနီၤ, အဃိန့ၣ် အဆၢကတီၢ်ဒီး ခ့ခါခဲအံၤန့ၣ် ပကဘၣ်ပာ်ဖှိၣ်ထီၣ်က့ၤသး တၢခွံလွံၢ်ခွံသးတဟီၣ်, ဒီးပကဒုးသကိးက့ၤ သုးမီၤစိရိၤဒီး ပကပာ်ဖှိၣ်ထီၣ်လီၤက့ၤသး ဒီး ကလုာ်ဒူၣ်လၢအဒုး ဆၢခီၣ်ဆၢ အဝဲဒၣ် မီၤစိရိၤဒီးခဲလၢာ်နီၤ, လၢာ်ကဒီး ပယီၤအတၢ်အံၤသးနီၤ, ကျွန်တော် နောက်ဆုံးပြောကြားချင်တဲ့စကားနော်, အားလုံး တိုင်းရင်းသားညီအစ်ကိုမောင်နှမအားလုံးနော်, အဖိုးပြောကြားချင်တာ အဲ့လိုပါပဲ, ဒါစည်းစည်းလုံးလုံး ညီညီညွတ်ညွတ် တစ်ယောက်နဲ့တစ်ယောက် နားလည်ကြဖို့ အရေးကြီးတယ်နော်, အခုကတော့ မအလ စစ်အာဏာရှင်တွေက ပြုတ်ဖို့ ကျွန်တော်တို့ စည်းလုံးရမယ်, ညီညွတ်ရမယ်, တပြေးညီ တပြိုင်တည်း တိုက်ဖို့ လိုအပ်နေပြီလို့ အဲ့လိုပဲ ပြောကြားချင်တယ်နော်, အဃိန့ၣ် ယကတဲနံၤဂိၣ်ဆိး ယတၢ်ကတိၤထဲလီၤ, ပှၤတဂၤအံၤဒုးန debate အီၤ, တၢ်အဝဲအတၢ်ကတိၤခါက့ၤတဖျၢၣ်လီၢ်လီၢ်ဒီး တၢ်ကတိၤတဖျၢၣ်ဒီး နဘၣ်တဲအိၣ်ဝီလၢခံဘျီ ယံာ် debate က့ၤတဘၣ်တဘိးလီၤဒီး, အဃိန့ၣ် သုသ့ၣ်ညါလီၤသးနီၤ, အရည်အချင်း အိၣ်ထဲလဲၣ်ထဲလဲၣ် ဖုကၢကတဲတကိးတၢ်သုပှဲၤလီၤ, အိၣ်ဆူၣ်အိၣ်ချ့ယွၤဆိၣ်ဂ့ၤသုကိးဂၤဒဲး.